ဟဲကဒါလၢသီ ဟဲကဒါလၢသီ ဟဲကဒါလၢသီလံ. အဝဲ ဖဲမုၢ်ကဝၤတဲယၤ you cannot continue live. Oh my God. မ့မ့ၢ်ဖုတၢ်ဘျုးတဘၣ်နီတမံၤဘၣ်နီၤ, တၢ်ဘျုးဖးဒိၣ် လၢအဝဲသ့ၣ်မ့ၢ်အိၣ်မုာ်ထီၣ်ကဲးလံဧါ အဝဲသ့ၣ်န့ၣ် အဝဲ သဲသးဝံၤလၢ အဝဲဒၣ်အိၣ်မုာ်ထီၣ်ကဲးလံဧါ. ဟဲက့ၤကဒါလံနီၤ, အဝဲပကဟဲက့ၤလၢတၢ်ကစီၣ် ဖဲမုၢ်ကၢၤဒီး တဲဒိၣ်တလၢဝဲ တဲဒၣ်ဘၣ်ကစၢ်တသ့ၣ်ညါလီၤသးလၢၤဘၣ်. အဝဲဟဲက့ၤကဒါနီၤ ဖဲမုၢ်ကၢၤ အဝဲဒၣ် အဝဲတဲ အဝဲ live တခါဒီး အဝဲလီၤတဲာ်ညါဖု အတဲဒၣ်လၢလၢဂ့ၤလၢအဝဲ အ post လၢသးမုာ် အဝဲ copy ချၢမုာ်နီၤ, မ့ၢ်အဝဲဒၣ် အဝဲလီၤတဲာ်ညါပူၤ အဝဲတဲ you cannot continue live ဘၣ်ဒီး အဝဲ continue တန့ၢ်လၢၤဘၣ်. ယဆိကမိၣ်ဒ်ဘၣ်ဃးဒီး ID card ဒ်နသုကနၢ်ပၢၢ်လံမ့ၢ်နီၤ, နသုကနၢ်ပၢၢ်လံ မ့ၢ်လၢမ့ၢ်တနၢ်ပၢၢ်ဒံးဘၣ်ဟီဒ်န့ၣ် ယဆိကမိၣ်ပှၤကညီလၢအိးထီၣ်မဲာ်သၣ်ချံဒီးလီၢ်ကီအထံအကီၢ်ဒီးအဝဲနၢ်ပၢၢ်, မ့ၢ်လၢပှၤကညီလၢတဲအၢဒၣ်တထံၣ်တၢ်ဘၣ် အတကျ့အဝီရ့ အနၢ်ပူၤပံး တၢ်တဒူၣ်န့ၣ်ခီဒုး နစ့ဖဲစ့နာ်က့န့ၣ် အဝဲအိးထီၣ်သးတန့ၢ်ဘၣ်အဃိန့ၣ် ပတမၤလၢာ်ဂီၤပတၢ်ဆၢကတီၢ်လၢၤဘၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်ကမျၢၢ် သုဘၣ်ဃးဒီး ID card ခီဒုးန့ၣ် နသု အဝဲဒၣ် ကနၣ်မ့ၢ်တရှင်းဘၣ်န့ၣ် ဟဲက့ၤစးကဒါယၤသ့ထီဘိလီၤနီၤ. ပကရှဲဆိဝဲဒၣ် ပဝဲဒၣ်တစဲးဖိ. ပဟဲက့ၤကဒါလီၤလံ ပကတဲတၢ်ဂ့ၢ်တၢ်ကျိၤဘၣ်ဃးလၢတၢ်ဒုးတၢ်ယၤ တၢ်ဂ့ၢ်တၢ်ကျိၤထံကီၢ်ထံလီၢ်ကီၢ်ပူၤတၢ်ဂ့ၢ်တၢ်ကျိၤ, ပကတဲဘၣ် ပကတဲဘၣ်ဃးဒီးလၢတၢ်ပဲာ်အၢပဲာ်သီ အဝဲဒၣ်ပတၢ်အိၣ်မူပူၤအံၤဒုး ပမ့ၢ်ဘၣ်ပဲာ်အၢပဲာ်သီတၢ်လီၤ. တၢ်လၢအအိၣ်နီတမံၤဒီး တၢ်လၢအအိၣ်လၢဘၣ်ပဲာ်အၢပဲာ်သီတၢ်လီၤဒီးနီၤ. အဃိန့ၣ် ပကဆဲးထီၣ်သးသရၣ်မုၣ်တစဲးဖိ, ပကအိၣ်ခိးအါထီၣ်ကညီတစဲးဖိနီၤ. ပကတဲမီၤဆံၣ်သူဂ့ၢ်ဒီးလီၤ. ပကတဲမီၤဆံၣ်သူဂ့ၢ်, ပကတဲဝဲဒၣ်သုးက့လွံၢ်ဂ့ၢ်တစဲးတမှဲဒီး KTLA ဂ့ၢ်တစဲးတမှဲနီၤ. ဝဲဒၣ်ပှၤန့ၣ် ပဆၢထၢၣ်လၢတၢ်မ့ၢ်တၢ်တီလီၤ. တၢ်လၢပဆၢပှၤဆၢထၢၣ်လၢတၢ်မ့ၢ်တၢ်တီန့ၣ် ကဘၣ်တဲတၢ်မ့ၢ်တၢ်တီလီၤ. တဘၣ်အိၣ်ဃူပှၤကညီနီတကပၤဘၣ်. ဝဲဒၣ်ရှင်းရှင်းလီၤ. ကွၢ်လၢနၤလီၤသရၣ် နဘၣ်တဲဃုာ်တၢ်လၢ အဝဲဒၣ်ဘိၣ်ရွှ့အိၣ်တဲသကိးတၢ်လၢအီၤန့ၣ်ဒီး ဖဲလၢအဝဲ ဖဲလၢနကဃ့ဒီးကဘၣ်ဟ့ၣ်လီၤနၤလီၤသု. တၢ်ခါန့ၣ်ဒုးတမ့ၢ်တၢ်ဂ့ၢ်ဘၣ် တဲသကိးလၢအီၤန့ၣ် ယဲပှၤဆှၢယဲန့ၣ်ဒီး အဝဲယဲဆှၢယဲန့ၣ်လီၤ. Okay. ယဲယၤဒုးယတူၢ်လိာ်ဝဲညီလၢဝဲအဲၣ်ယၤနီၤ, ပှၤတဲယၤဝဲတူၢ်လိာ်ဘၣ်. Hello, hello ကီၢ်ခရံာ်, long time no see, my friend. ယတဲပှၤ ယတဲတၢ်ဒိၣ်ဟီ, ယတဲအမ့ၢ်ဒိၣ်န့ၣ် တဲကျၢယကစၢ်တစဲးဖိနီၤ. I miss you too, I miss you too, my friend. Long time no see. ပှၤယ high school friend တဒူၣ်အံၤ အဝဲကွၢ်နီၣ်ယၤတဘၣ်လၢၤဘၣ်. Hello, hello. Thank you, thank you. အဆိန့ၣ် ယစံးဘျုးဘၣ်ယပှၤကလုာ်ယပှၤကညီကိးဂၤဒဲးလၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, မ့ၢ်ဂ့ၤ, ဒီးခိၣ်နၢ်သရူးသရၣ်သ့ၣ်တဖၣ် လၢဃ့ဘါထုကဖၣ်တၢ်လၢအပှၤကလုာ်အဂီၢ်သ့ၣ်တဖၣ်မ့ၢ်ဂ့ၤ, စံးဘျုးဘၣ်သုကိးဂၤဒဲးတဂၤဒီးတဂၤ ဒီးတဂၤစုာ်စုာ်နီၤ. အဝဲဒၣ် ယဆိကမိၣ်ယဲ ယတဲလၢယတတဲတၢ်ကစီၣ်လၢၤဘၣ် ယကွဲးလီၤတထံၣ်န့ၣ်နီၤ, ပှၤသးခုညါဒီဒူၣ်ဒီး ပှၤသးခုတၢ်တဒူၣ်န့ၣ်လၢအဝဲ ကွၢ်ယၤတမုာ်ဘၣ်တဒူၣ်န့ၣ် သးခုမး ဒီဒူၣ်တဒီဒူၣ်ဘၣ်, တဂၤခံဂၤဖိမး တၢ်ဆိကမိၣ်ဝဲဒၣ် စကဲမူန့ၣ် အခိၣ်နူာ်တမၤတၢ်မၤဘၣ်ဒိၣ်ဒိၣ်မး, ခိၣ်နူာ်မ့ၢ်တမၤတၢ်မၤဘၣ်န့ၣ် သံလၢထုးလံ. အဃိန့ၣ် ပတတဲဘၣ်ဒုး မရၤကအိၣ်တဲလဲၣ်နီၤ တၢ်မ့ၢ်တၢ်တီ, ပတထံၣ်လၢပှၤအိၣ်ပှၤကညီတဲတၢ်ကစီၣ်တဒူၣ်အံၤ တဲတၢ်မ့ၢ်တၢ်တီနီတဂၤဂၤဒီး ပှၤတဲတၢ်မ့ၢ်တၢ်တီအိၣ်စကဲမူတဂၤလီၤဒီး တၢ်သးပှၤတဲတၢ်ကစီၣ်လၢဃၣ်ဃၢၤဒ် ယဲသိးဒီးသရၣ်ဒဲနံၤသ့ၣ် မိၤဆိပျုၢ်သ့ၣ် တၢ်ဒူၣ်န့ၣ်ဒ်တတဲဘၣ် ပှၤတဒူၣ်န့ၣ်ခီဒုန့ၣ် အဝဲဟံးန့ၢ်လၢ တၢ်ကစီၣ်ယိၤကီၢ်တၢ်ကစီၣ်ပူၤ ကီၢ်ပယီၤတၢ်ကစီၣ်ပူၤလီၤ ဖးဖျါဘျီ translate က့ၤတဲလီၤက့ၤဝဲဒၣ်ကဲန့ၣ်လီၤမးနီၤ. ပှၤကညီလၢတကွၢ်ဘၣ်ပယီၤတၢ်ကစီၣ်မ့ၢ်ဂ့ၤ ပှၤကညီလၢတဖးဘၣ်ယိၤတၢ် တကွၢ်ဘၣ်ယိၤတၢ်ကစီၣ်မ့ၢ်ဂ့ၤ ဒုးဒုးသ့ၣ်ညါဝဲဒ်န့ၣ်လီၤ. ပှၤတဒူၣ်န့ၣ်အဒုးတမ့ၢ်လၢအပဲာ်ထံနီၤဖးတဲတၢ်ကစီၣ်ဘၣ် အဝဲသ့ၣ်တဲလီၤတၢ်ကစီၣ်လၢ ကဲထီၣ်သးလၢတၢ်ကစီၣ်ကိးပူၤဖးထီၣ်ဝဲဒၣ် တၢ်ဒူၣ်န့ၣ်ယတဲအၢတဲသီဘၣ်မးနီၤ, ယတပဲာ်အၢပဲာ်သီဘၣ်ပှၤသ့ၣ်တဖၣ်န့ၣ် မ့မ့ၢ်လၢ အဝဲဒၣ် ပှၤတဲတၢ်ကစီၣ်ဒ်သိးဒီး စကဲမူကစၢ်တဒူၣ်အံၤဒုးဝဲန့ၣ် ပှၤတတဲတၢ်ကစီၣ်လၢအမ့ၢ်အတီနီတဂၤဘၣ်နီၤ. စကဲမူတဂၤလီၤတဲတၢ်မ့ၢ်တၢ်တီ. ပှၤကညီလၢဃၣ်ဃၢၤသ့ၣ်တဖၣ်ဒုန့ၣ်ဒုးကွၢ် KTLA တမုာ်ဘၣ်ဒီးတဲဆါ KTLA တခါလီၤ. တမ့ၢ်လၢအတဲတၢ်လၢကလဲၤထီၣ်လဲၤထီနီတကၠိၢ်ဘၣ်. အတတဲတၢ်လၢ တၢ်ကဲထီၣ်သးအလီၤတံၢ်လီၤဆဲးအီၤဒီးတသ့ၣ်ညါဘၣ်. ပှၤမ့ၢ်တဲလၢဘၣ်တဲန့ၣ်ဒီးတဲ အဝဲသ့ၣ်တဲယဲၢ်န့ၣ်လီၤနထံၣ်ဧါ. အဃိန့ၣ်ဝဲဒၣ် ကဲသိးဒီးပှၤခီဒုန့ၣ် ပှၤတဂၤမတဂၤလဲၣ်ကိးယၤ, Anger Harvey, တၢ်လၢယတသ့ၣ်ညါညီဘၣ်န့ၣ် ယတဖီၣ်ဘၣ် phone ဘၣ်, ယၤန့ၣ်အိၣ်လၢယစံကါ, အဃိန့ၣ် တဲဒီးလၢအိၣ်လၢစံကါဒီးအကွၢ်ဒီးကဆါမဲာ်ဒီး, အဃိန့ၣ် ပဝဲဒၣ်ပခဲတဲတၢ်မ့ၢ်တၢ်တီလဲၤလဲၤလီၤ. ကနၣ်မ့ၢ်တမုာ်ဘၣ်ဒီးဟဲကနၣ်တဂ့ၤ, ကနၣ်မ့ၢ်မၤကနၣ် ပတမၢန့ၢ်ဆူၣ်ကနၣ်လီၤသးဘၣ်နီၤ. အဃိန့ၣ် ပှၤကညီလၢ ဘျီခံခါတခါယအဲၣ်ဒိးတဲဘၣ်သး ပှၤကညီလၢဟဲ add friend ယၤ, ကရင်ပြည်နယ် ကရင်အုပ်ချုပ်ရမယ် ဟုတ်တယ်, ကရင်ပြည်နယ် ကရင်အုပ်ချုပ်ရမှာပေါ့, ကရင်ပြည်နယ် အဲ့ဒီသစ္စာဖောက်မောင်ချစ်သူ အဲ့ဒီသစ္စာဖောက် လူတွေ အုပ်ချုပ်မယ်ဆိုရင်တော့ ငါတို့ကရင်ပြည်က ဆုံးသွားပြီ ရှုံးသွားပြီ အကုန်လုံးနော်, မပြောလိုက်ချင်ဘူး ဒီလူတွေက ပြောမှာ အဝဲဒၣ်ပှၤကညီလၢ ဟဲ add friend လၢတပာ်ဖျါတၢ် profile ဘၣ်န့ၣ် အါတက့ၢ်လၢယတ confirm ဘၣ်မ့ၢ်နီၤ. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် တမ့ၢ်ပှၤဂ့ၤဘၣ်, ဒီးပှၤသ့ၣ်တဖၣ်န့ၣ် အဝဲကဒါပှၤမၤဟးဂီၤတၢ်, ဒီးကဟဲဃုတဲလၢယၤ, တနီၤနီၤန့ၣ် ဟဲတဲလၢယဲအံၤ, ဟဲတဲဒ်လဲၣ်န့ၣ် တဲဒၣ်ဘၣ်စ့ဝဲန့ၣ်နၤ ပှၤတဲဆါနၤတဂၤန့ၣ်ဧါ, ဘၣ်ဆၣ် ယၤယတၢ်အိၣ်မူပူၤန့ၣ်လၢပှၤကဘၣ်ဟဲတဲယၤလၢ ယကဘၣ်ရှဲန့ၢ်နၤပှၤတဂၤန့ၣ် ပှၤတဂၤန့ၣ် ယသးပူၤတအိၣ်ကဲန့ၣ်ဘၣ်. ယဲယတဲတၢ်ကစီၣ်အံၤန့ၣ် တၢ်တဘၣ်ဘၣ်န့ၣ် ယတဲလီၤ. လၢယကကူၣ်အၢကူၣ်သီပှၤညီ ယကကူၣ်သံပှၤညီ ယကတဲဟၢ ယကဟးငါလီၤပှၤညီ ဟးမၤသံပှၤတဂၤ ယတဲဆါယၤ ပှၤတဂၤန့ၣ် တဲဆါယၤဒ်ဒ်န့ၣ်တအိၣ်ဘၣ်. တၢ်သံကွၢ်တဒူၣ်န့ၣ် သုတလိၣ်ဟဲသံကွၢ်ယၤဘၣ်. နသုဆိကမိၣ်နဲယၤ ယခိၣ်နူာ်ညးညး ယခိၣ်နူာ်ယဲသိးဒီးပှၤပျုၢ်န့ၣ်ဟါ. နသုကဟဲသံကွၢ်ယၤကဲန့ၣ်ဘျီ ယမ့ၢ်တဲသုအၢမၤန့ၢ်ယၤကဲန့ၣ်ဘျီ သုခံန့ၢ်ယကလုၢ်လီၤ သုကရၢ်လီၤလၢ social media အပူၤန့ၣ် တၢ်သုဆိကမိၣ်ယခိၣ်နူာ်ကမၤတၢ်ယၤအံၤ. ယကတဲနၤ သုဆိကမိၣ်ဒၣ်စကဲမူန့ၣ် တဲဒၣ်နံၤပၠးယဲသိးဒီးပှၤခိၣ်နူာ်တမၤတၢ်မၤ mental health အီၤန့ၣ် နဆိကမိၣ် အဖျဲးန့ၢ်သုဒံး အကျၢၢ်န့ၢ်သုဒံး. အဃိန့ၣ် ဝဲဒၣ်ပှၤဒုး ဘၣ်ဃးဒီးတၢ်ကူၣ်အၢကူၣ်သီပပှၤကလုာ်ကဒဲကဒဲ ဘၣ်ဃးဒီးတၢ်ကူၣ်အၢကူၣ်သီပှၤကညီလၢကွၢ်ပှၤတမုာ်ဘၣ်သ့ၣ်တဖၣ်န့ၣ် ပှၤတဒူၣ်န့ၣ် နဘၣ်ဃ့ဘါထုကဖၣ်လၢအဂီၢ်ဟီ, ဘၣ်လၢအကူၣ်သံမၤသံအီၤဘၣ်. အဝဲသ့ၣ်ကစၢ်ဒၣ်ဝဲန့ၣ် အကျဲမ့ၢ်တုၤန့ၣ် အဝဲသံထီၣ်တၢ်လီၤ. အဃိန့ၣ် ဝဲပတစ့ၢ်ဝံၤစၢ်ဘၣ်တၢ်သ့ၣ်တဖၣ်န့ၣ် ပတၢ်တဲအိၣ်ပတဲလီၤ. ဘၣ်တနံၤညါအံၤဒီးပှၤဟဲဆၢန့ၢ်အဒီးလၢ တိတဲာ်တဂၤ အတဲဒၣ်လၢ ယမၢပှၤမၤသံအီၤ ယလၢယတၢ်အိၣ်မူယၤန့ၣ် ယစိယကမီၤမတၤဒုးအိၣ်လီၤ လၢယဘၣ်ဟးဟ့ၣ်လီၤပှၤညီမၤသံပှၤညီသ့န့ၣ် ယစိယကမီၤတအိၣ်နီတမံၤမံၤဘၣ်. ဝံၤန့ၣ်တနံၤညါအံၤဒီးမတၤတဂၤလဲၣ် တဲယၤဒီး အဝဲဆံၣ်သးကၠီ ကဲသိးတိတဲာ်သ့ၣ်ဆံၣ်သးကၠီသ့ၣ်န့ၣ် လၢညါခါန့ၣ် ခီဖျိလၢယခိၣ် လၢညါခါန့ၣ် ယစးထီၣ်တဲတၢ်ကစီၣ်န့ၣ် လၢယကွၢ်ဝဲ ယအဲၣ်ဒိး compete ယအဲၣ်ဒိး compete ယအဲၣ်ဒိး compete ဒၣ်နီၢ်ဖီလာ်တဂၤလီၤ. ယစးထီၣ်တဲတၢ်ကစီၣ်န့ၣ် အဃိန့ၣ် ဖဲန့ၣ်ယဲပူၤန့ၣ် ပှၤဖဲယစးထီၣ်တဲတၢ်ကစီၣ် ဆၢထၢၣ်လၢ KTLA ပှၤတဲလၢယဆၢလၢ KTLA န့ၣ် နီၢ်ဖီလာ်အီၤဒီးတဲယၤ, တိတဲတဲယၤ, ကရဲဟံရိတဲယၤ, ကယဲၢ်မ့ၢ်ပှၤညီလၢသးဟ့ KTLA န့ၣ် ဘၣ်သးတဲယၤ, တဲဒၣ်ဝဲ, ဟ့ၣ်အခွဲးလဲၣ်, တဲတုၤလၢသံ တဲတုၤလၢမဲပီၣ် တဲတုၤလၢထးခိၣ်ထံယွၤယဲသိးဒီး အီၣ်ဘၣ်ကသံၣ်ဝဲဒၣ်လၢ အဝဲဒၣ်တၢ်ပျုၢ်, တၢ်ပျုၢ်ကသံၣ်န့ၣ် အီၣ်ဘၣ်ယၤမး ယၤမး overdose ထီၣ်န့ၣ် စကဲမူမးတခဲဘၣ်, စကဲမူမးတခဲဘၣ်. တနံၤညါဟံၣ်သးကၠီၤတဲဒၣ်, နတဘၣ်တဲဆါအဲၣ်စ့ဝါလၢဒးဘီတဂ့ၤ တဲဒၣ် နမ့ၢ်တဲဆါအဲၣ်စ့ဝါလၢဒးဘီဒုး နဂ့ၢ်နကျိၤမတၤလဲၣ် တဲခီကၠီသံၣ်ဟံၣ်သးကၠီၤ စကဲမူအဂ့ၢ်န့ၣ် ပှၤသ့ၣ်ညါအီၤခိၣ်ဒီတဖျၢၣ် ဘၣ်သးတဲ အီၣ်ပၠးလၢသ့တဲပၠးစကဲမူန့ၣ် မ့ၢ်သ့မ့ၢ်ဘၣ်န့ၣ် တဲလၢနဟဲမၤဘၣ်ပၠးစကဲမူန့ၣ် တဲနၤ နဟါ ဟံၣ်သးကၠီၤ လၢနကတဲလီၤယၤလၢ နကဟဲဟ့ၣ်ပလီၢ်ယၤလၢ ဒးဘီလၢအဲၣ်စ့ဝါန့ၣ် တဲတဂ့ၤဒ်အံၤဒ်နုၤဒံး နတၢ်အိၣ်မူနသကဲးပဝး နဆိကမိၣ်န့ၣ် ယၤပှၤကဟဲဆ့ဆီယၤန့ၣ်ကန့ၢ်န့ၣ် ယဂ့ၢ်ယကျိၤလၢနကသ့ၣ်ညါလၢနကတဲန့ၣ်မး တဲတထံၣ် စကဲမူအဂ့ၢ်န့ၣ် ပှၤသ့ၣ်ညါအီၤခိၣ်ဒီတဖျၢၣ်လံ အကစၢ်တဲလီၤ အကစၢ်တမံ အကစၢ်ယ့လီၤ. အိၣ်တ့ၢ်က့ၤ နကဘၣ်တဲဟးဂီၤစကဲမူတခါလၢ စကဲမူနာ်က့ ယလဲၤမၤဘၣ်က့ၤ တၢ်တခါန့ၣ်လီၤမး အဝဲဒၣ် နကဘၣ်တဲအလီၢ်က့ၤတၢ်တခါန့ၣ်လီၤ ဃၣ်ဃၢၤန့ၣ်တအိၣ်လၢၤဘၣ်. တဲပၠးပှၤညီလၢာ်လံ. နမ့ၢ်ဟဲမၤဘၣ်ဒုးတဲအီၤဟဲမၤဘၣ်. အဃိန့ၣ် အဝဲဒၣ် လၢနကဟဲဆ့ဆီယၤလၢ တဲဆါအဲၣ်စ့ဝါလၢဒးဘီတဂ့ၤ ယတၢ်တဲအိၣ်ယတဲလီၤ. လၢနဃိယဘၣ်ပျံၤနၤအဃိ ယကတတဲဆါဘၣ်. ယတၢ်တဲအိၣ်ယဘၣ်တဲလီၤ. ယမ့ၢ်ဘၣ်တဲဒးဘီယကတဲ ယဘၣ်တဲအဲၣ်စ့ဝါယကတဲလီၤ. ယတၢ်ခွဲးတၢ်ယာ်လီၤ. နကရၢမိၢ်ပှၢ် မ့ၢ် KC မး နကရၢမိၢ်ပှၢ် နကရၢမိၢ်ပှၢ် နမ့ၢ်အဲၣ်န့ၣ်အဲၣ်ခီ ဟဲမၤပာ်သဲးလၢယကျါတက့ၢ်. ယတၢ်တဲအိၣ်ယကတဲလီၤ. ယတပျံၤပှၤညီနီတဂၤဘၣ်. ဝံၤန့ၣ်သုအိၣ်ဒီးပှဲၤဂၤလဲၣ် ဟဲတဲဖှိၣ်လၢယၤအံၤ တဲ နီၢ်ဖီလာ်လီၤမၢ်လံ နီၢ်ဖီလာ်န့ၣ်ဖဲလဲၣ် ယတသ့ၣ်ညါလၢၤဘၣ်. ယတဲနၤ ယၤန့ၣ် ပှၤကညီတဂၤလၢလၢယကွၢ်လီၤန့ၣ် ယမ့ၢ်တနၢၤဘၣ်န့ၣ် ယမ့ၢ်တလဲၤထီဘိဘၣ်. နဝၤ ယဘၣ်သးနၢၤမး ယတဲတမ့ၢ်ဘၣ်. ယၤအံၤ ယနၢၤပှၤညီခဲလၢာ် ယတဲဒၣ်သ့, စကဲမူန့ၣ် တဲယၤတနၢၤဘၣ် ပာ်လီၤသးတဂ့ၤ. ယတပာ်လီၤသးလၢယကနၢၤသုဘၣ်. ဘၣ်ဆၣ်နာ်က့ နၤမၤယၤမၤန့ၣ် တဂၤလၢ ထံၣ်လိာ်သးအါနဲဆဲးဒီးကစၢ် နၤတဲယၤတဲလီၤ. ယတဲမ့ၢ်ဘျဲၣ်ကၠိဃဲလီၤ. ယတဲတဘျဲၣ်ဘၣ်ခါန့ၣ်မး သုကဟဲဆ့ဆီယၤ ဟဲကွဲးယဟံၣ်, ဟဲကွဲးယဟံၣ်လၢအဝဲဒၣ် လၢၢ်န့ၣ် ဟဲခးလၢကျိကလံၤန့ၣ်, အံၤဖဲယတဲဒၣ်အဆၢကတီၢ်သုဟဲခးလၢကျိကလံၤနာ်က့ ယကတဲလီၤ. ယၤအံၤတၢ်အိၣ်မူယဲန့ၣ်တစါ အဃိန့ၣ် တဲသု, ယကဂဲၤဆၢထၢၣ်လၢ KTLA တုၤလၢယသးသမူလီၤမၢ်ဒံး တဲသု ဟ့ၣ်လီၤယသးသမူန့ၣ်တကးဒံးဘၣ်န့ၣ်လၢ အဝဲဒၣ်တကျ့မဲာ်ကရဲဟံၣ်ရိတဂၤန့ၣ်မး အဝဲပမၢအတဲ အဝဲတဲလၢ KTLA န့ၣ် ခဲမုၢ်ဆ့ၣ်ခဲမဟါကလီၤမၢ်ဒီး ပဃ့အီၤမုၢ်နံၤမုၢ်သီ လါမနုၤလဲၣ် နံၣ်မနုၤလဲၣ် မ့ၢ်လီၤမၢ်နီၢ်ကီၢ်ခီဒ်န့ၣ်မး ပကဟံးပၠးလီၤဒံး တဘီန့ၣ်ညါ. အဃိန့ၣ် လၢစကဲမူကွဲးလီၤလံ လၢစကဲမူတဲလၢတၢ်ကစီၣ်ဘၣ်တထံၣ်န့ၣ် သုလီၤနံၤတဘီဒီး ဆိကမိၣ်ဒီးလၢကစကဲမူထံၣ်က့ၤတၢ်မ့ၢ်တၢ်တီ, စကဲမူထံၣ်က့ၤဝဲဒၣ်ဟၢ ကရၢမိၢ်ပှၢ်န့ၣ်ဂ့ၤ KTLA န့ၣ် မၤတၢ်အၢတၢ်သီဒ်အံၤဒ်နုၤအဃိန့ၣ် စကဲမူတတဲတၢ်ကစီၣ်တဘူၣ်လၢၤဘၣ်လၢ KTLA သုပျုၢ်. တၢ်လၢယၤန့ၣ်မး ယစဲး challenge, ယၤန့ၣ်ယစဲး challenge တၢ်ကရၢကရိတခါ တၢ်ဖံးတၢ်မၤတခါ တၢ်တမံၤဂ့ၤတမံၤဂ့ၤလၢပှၤစဲးဝဲအါန့ၣ် ယတလဲၤစဲးပိာ်အခံဘၣ်. တၢ်လၢပှၤန့ၢ်ဝဲ တၢ်လၢပှၤတစဲးဘၣ်န့ၣ်လီၤ ယစဲးမုာ်. ပှၤဝၤတခါလီၤတစဲးဘၣ်. ယဲပှၤပိာ်ခွါတဂၤန့ၣ် အဝၤအမါမ့ၢ်အိၣ်ဘျီ ယကွၢ်တဂ့ၤလၢၤ. လၢဟဲမ့ၢ်ဟဲတဲလၢယၤမ့ၢ်တဝၢ်အံၤနၢ်ဝဲမးလၢယကဘီကီးဒံးအီၤ. အဃိန့ၣ် ဆိကမိၣ်တဂ့ၤ, သုဆိကမိၣ်လၢလၢပှၤဆၢထၢၣ်လၢ KTLA တဂၤဂၤအီၤဒီး က့ၤစံၣ်လၢကရၢမိၢ်ပှၢ်, ပှၤဆၢထၢၣ်လၢ KTLA တဂၤဂၤအီၤဒီး ထံၣ်က့ၤတၢ်မ့ၢ်တၢ်တီဘျီ က့ၤစံၣ်လၢကရၢမိၢ်ပှၢ် စကဲမူတပၣ်ဘၣ်. ကဘၣ်မ့ၢ်ဝဲဒၣ် နသုအိၣ်လၢ NCA တဂၤဂၤ လဲၤမၤကသံၣ်ယဲသိးကၠီၤဖှ့လဲၤကသံၣ်န့ၣ် ဘၣ်သ့ၣ်သ့ၣ် ဝဲဒၣ်မ့ၢ်မၤနၤကသံၣ်လီၤ နတသ့ၣ်ညါလီၤနသးဘၣ်မး, နကက့ၤပၢနကပိာ်ဝဲခံသ့, မ့မ့ၢ်လၢလၢတမၤကသံၣ်နီတမံၤဘၣ်အမျိုး တညီဘၣ်မးနီၤ. ပကတဲဆိသုတစဲးဖိလၢခံဒီး ပမ့ၢ်တဲဒီးလၢ ပတတဲလၢတၢ်ကစီၣ်ဘၣ် သုကသူၣ်ခုသးခုသုခံတလဲဒီး တညီဘၣ်. ပမ့ၢ်တဲကဟးဂီၤခဲလၢာ်ခဲဆ့. အဃိန့ၣ် ယဲယထံၣ်ဒီးဖဲမုၢ်ကီၢ်ပှၤဟဲ ဖဲမုၢ်ကီၢ်ဘၣ်လၢမဟါလံ ပှၤဟဲဆၢန့ၢ်အတၢ်ကစီၣ်န့ၣ် ပှၤဟဲဆၢန့ၢ်အတၢ်ကစီၣ်ဘၣ်ဃးဒီးလၢ ဘိၣ်စၢ် ပှၤတဲလၢဘိၣ်စၢ်လိမၤသံဝဲဒၣ် DKBA မတၤဒ်လဲၣ်. တၢ်ဂ့ၢ်တဒူၣ်န့ၣ်ခီဒ်န့ၣ် ပကလဲၤတဲလၢပှၤမၤသံဝဲဒၣ် မၤသံဒ်ဒ်န့ၣ် ပတဲတသ့ဘၣ်. တၢ်န့ၣ်ကဲထီၣ်သးလၢတၢ်ဒုးပျီပူၤ, တၢ်န့ၣ်ကဲထီၣ်လၢ sorry လီၤဝဲဖိမ့ၢ်ဝဲသ့, တၢ်န့ၣ်ကဲထီၣ်သးလၢတၢ်ဒုးပျီပူၤ, တၢ်န့ၣ်ကဲထီၣ်သးလၢတၢ်ဒုးတၢ်ယၤ တၢ်ဂ့ၢ်တၢ်ကျိၤလၢလၢန့ၣ် အတဘၣ်ဆဲးလီၤသးလၢပှၤဘၣ်. ခဲခဲအံၤခိၣ်နၢ်ကဒဲကဒဲခိၣ်နၢ်ရှ့လံ. မတၤကဘၣ်တၢ်ကမၣ်လဲၣ်, ဒီးပှၤကညီလၢအသံတဂၤန့ၣ် အတၢ်ကမၣ်မတၤဒုအိၣ်လဲၣ်, ဒီးပှၤကညီလၢပှၤတီၢ်အီၤသ့ၣ်တဖၣ်န့ၣ် အတၢ်ကမၣ်မတၤဒုအိၣ်လဲၣ်န့ၣ် ပှၤရှ့လီၤခိၣ်နၢ်သ့ၣ်တဖၣ်န့ၣ် လၢထံလီၢ်ကီၢ်ပူၤန့ၣ် ရှ့လီၤသးလံ. ဝဲဒၣ်ပတကဲခိၣ်နၢ်လၢန့ၣ်ဘၣ် ပက့ၤရှ့ယဲတသ့ဘၣ်. သ့တမံၤလီၤ အမ့ၢ်ဆၢန့ၢ်ပှၤတၢ်ကစီၣ် ပှၤတဂၤန့ၣ်ကဲတစိၤ, ပှၤတဂၤန့ၣ်ဆၢပယီၤ, ပှၤတဂၤန့ၣ်ဆၢမတၤဒ်န့ၣ် ပကဘၣ်တဲဖျါလီၤ. ဝံၤလီၤဒ်န့ၣ် ပှၤကညီလၢဟးလူၤဖီၣ်တၢ်သ့ၣ်တဖၣ်န့ၣ် ကဘၣ်စံးဆ့မ့မ့ၢ်ဒီး မ့ၢ်မ့ၢ်တမ့ၢ်ဘၣ်လီၤဝံၤဒၣ်န့ၣ်, မ့ၢ်တစံးဆ့ဘၣ် မ့ၢ်မၤဟး မ့ၢ်မၤကြီတၢ် မ့ၢ်မၤလၢကစၢ်တၢ်ဘၣ်သး ခိၣ်နၢ်တၢ်ရဲၣ်လီၤကျဲၤလီၤ မ့ၢ်တပာ်ဘၣ်ခီဒုဒီးန့ၣ် အဝဲဒၣ် ဝဲန့ၣ် အဝဲသ့ၣ်ကစၢ်တၢ်ကမၣ် အဝဲသ့ၣ်ကစၢ်ဘၣ်တူၢ်လီၤလၢသုးဖိတဂၤ တကနၣ်တၢ်သိၣ်တၢ်သီဘၣ်. အတဘၣ်ဆဲးလၢပှၤဘၣ်. စီၤမ့ၢ်တၢ်မ့ၢ်တၢ်တီတၢ်န့ၣ် တဲဒ်န့ၣ် ပှၤ KTLA ဟးမၤသံတၢ်မဲာ်ဆူၣ်မဲာ်ကဲၤမဲာ် တၢ်ဂ့ၢ်တၢ်ကျိၤသုတသ့ၣ်ညါဘၣ်. တၢ်ဂ့ၢ်တၢ်ကျိၤသုမ့ၢ်ဘၣ်သးသ့ၣ်ညါန့ၣ် အဝဲဒၣ်သုစဲးလီၤဖိလၢ DKBA သုးခိၣ်ကျၢၢ်အိၣ်န့ၣ် လၢအဝဲဒၣ် KTLA လီၢ်ခၢၣ်သးန့ၣ် ဝံၤန့ၣ်သုကသ့ၣ်ညါလီၤသး သုကသ့ၣ်ညါက့ၤတၢ်မ့ၢ်တၢ်တီဖဲန့ၣ်လီၤ. ဘၣ်ဃးဒီးလၢ KTLA တၢ်ကမၣ်မ့ၢ်အိၣ်ဒၣ်တမံၤတမံၤနာ်က့န့ၣ် အဝဲဒၣ်စီၤတၢ်မ့ၢ်တၢ်တီကပာ်ဖျါအီၤလၢလၢအအၢသီသီ တိတဲာ်ကတဲာ်လၢအအၢသီသီမး တဲခီ ဟးဂီၤတန့ၢ်ဘၣ်ယတဲသု. ဘၣ်မနုၤအဃိသးလၢဟးဂီၤတန့ၢ်ဘၣ်န့ၣ် သုသ့ၣ်ညါ, နသုဆိကမိၣ်န့ၣ် စကဲမူန့ၣ် ဟးန့ၢ်တၢ်ကစီၣ်ထဲလၢ KTLA အကျါန့ၣ် ဆိကမိၣ်တဂ့ၤ. အတပျုာ်လၢအဆ့ၣ်နီၤလၢလီၢ်မံခိၣ် အတတကျ့လၢအိၣ်လၢတၢ်ကပိာ်တၢ်ကပၤ တဟၢကဲန့ၣ်ဘၣ်. တၢ်လၢတၢ်ဖံးတၢ်မၤတခါန့ၣ် တၢ်ဂ့ၢ်တၢ်ကျိၤအိၣ်မးပှၤမၤဝဲဒၣ်လီၤ. တၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်န့ၣ် ပှၤမၤဝဲတသ့ဘၣ်. စကဲမူကဘၣ်ဟ့ၣ်လီၤတၢ်ကလုၢ်လၢမၤသံပှၤတဂၤဝဲန့ၣ် ပှၤတဂၤဝဲန့ၣ်န့ၣ် စကဲမူန့ၣ် အဝဲဒၣ်အ power တအိၣ်ဘၣ်. ယ power အိၣ်တခါလၢပှၤမ့ၢ်တဲလၢပှၤတဂၤန့ၣ် ကဲတလးတဲလီၤန့ၢ်ဝဲလၢတၢ်ကစီၣ်ပူၤထံၣ်. ပှၤကညီလၢမ့ၢ်ကဲပယီၤတၢ်မဲာ်ချံဆှၢပယီၤန့ၣ် ခဲခဲတၢ်ဒုးတၢ်ယၤအဆၢကတီၢ် ပှၤသ့ၣ်တဖၣ်န့ၣ် သုကြၢးပာ်လၢသုပှၤကလုာ်ကျါဧါ, ပှၤသ့ၣ်တဖၣ်န့ၣ် သုကြၢးပာ်လၢသု အဝဲဒၣ်လဲၣ် သုပာ်အိၣ်မူအီၤဒံးဧါန့ၣ် ဝဲန့ၣ်သုပဲာ်ထံနီၤဖးက့ၤ. ပှၤကညီလၢအဲၣ်ဒုၣ်ဒါန့ၣ် လၢခီဖျိလၢပဝဲပှၤကညီအဲၣ်ဒုၣ်ဒါအဃိသတးန့ၣ် ပပှၤကလုာ်ပှၤကညီဖိတုၤလၢမုၢ်မဆါတနံၤညါ ဘၣ်ကဲန့ၢ်ပှၤကုၢ်တုၤလၢတစိၤသး. အဃိန့ၣ် သုဟးပာ်လီၤဝဲဒၣ် KTLA တၢ်ဂ့ၢ်တၢ်ကျိၤအံၤ, သုတဲလၢစၢ်လီၤမၤသံ, စၢ်လီၤကရှင်းဒၣ်ဝဲလီၤလၢလီၢ်ခၢၣ်သး, စၢ်လီၤကဒိးန့ၢ်ဘၣ်တၢ်ကမၣ်ဒ်လဲၣ် ပတသ့ၣ်ညါဘၣ်. အဝဲဒၣ်စၢ်လီၤကဟၢပှၤကရှင်းဒ်လဲၣ် ပှၤသံဂၤန့ၣ် သံလၢတၢ်ဂ့ၢ်ဒ်လဲၣ် အတၢ်ကမၣ်မတၤဒိၣ်လဲၣ် ပှၤကရှင်းဝဲဒၣ်လီၤ. အဃိသတးန့ၣ် ကဲသိး KTLA အမံၤကဟးဂီၤန့ၣ် နသုဂုာ်ကျဲးစၢးမၤထီထီၣ်ဝဲဒၣ်တၢ်ဂ့ၢ်တၢ်ကျိၤ, သုထံၣ်လၢအီၣ်ပှၤတဂၤန့ၣ် ပှၤမၤဒၢၣ်ဝဲဒၣ် ပှၤမၤသံဝဲဒၣ် မၤကဲကဲန့ၣ်လီၤန့ၣ် သုဟးပာ်ထီၣ်ဒၣ် KTLA မၤသံကြီဒၣ်မတၤဒ်လဲၣ်. သုမ့ၢ်တဲလၢ KTLA ဟးမၤသံကြီန့ၣ် နသုကိးလၢမ့ၢ်ခ့ KNU တဒူၣ်န့ၣ် ဟးမၤသံတၢ်န့ၣ်မးန့ၣ် နထိၣ်လၢ KTLA တသ့ဘၣ်တဲနၤ. အဃိန့ၣ် သုတၢ်အိၣ်မူန့ၣ် သုတဘၣ်မၢခ့ အဝဲဒၣ်စကဲမူအိးထီၣ်နသု KNU မိၢ်ပၢ်သ့ၣ်တဖၣ်န့ၣ် သုကိးလၢမ့ၢ်ခ့ မ့ၢ်ခ့နီၤ, ဒီးန့ၣ်နီၤ န stepmother stepfather ပှၤတဒူၣ်ဝဲန့ၣ် နမ့ၢ်ကိးလၢဟးမၤသံတၢ်ထံၣ် နပျိးဟၢထံကီၢ်မ့ၢ်န့ၢ် နပာ်လၢအစဲးဆိးကဲလၢၤဝဲလဲၣ် တကြီဘၣ် လုၢ်အီၣ်မးတကဲဘၣ်ဟီ နပၢ် မၤယၤမ့ၢ်မိၢ်နီၤ. အအံၤပှၤကညီလၢဘိးစၢ်လိ အဝဲဒၣ် ဖီၣ်ချုးနၤလၢအဝဲဒၣ်အသုးခိၣ်အနိန့ၣ် အအံၤ အဝဲကဲပယီၤ အဝဲကဲတလၢာ်မး အဝဲကဲတလၢာ် အဝဲကဲ DKBA အံၤ ဘၣ်ဆၣ်သနာ်က့န့ၣ် အဝဲသ့ၣ်မၤန့ၣ် တမ့ၢ်အဝဲတဘၣ်ဘျီးဘၣ်ဒါဘၣ်န့ၣ် ခိၣ်နၢ်သ့ၣ်ညါလီၤ. ဘၣ်မနုၤအဃိသတးလဲၣ် ခိၣ်နၢ်တၢ်ရဲၣ်လီၤတပၣ်ဘၣ်န့ၣ် အဝဲသ့ၣ်မၤဝဲဒၣ်အဃိန့ၣ်အံၤ သၢဂၤ အဘၣ်ဒိသၢဂၤ ဆိလီၤန့ၣ် အဝဲသ့ၣ်ကသံၣ်ပှ့ၤဖဲမဟါကၢၤ တဂၤဂၤန့ၣ် နးသံယလီၤ DKBA တဒူၣ်အံၤနာ်က့. အဃိန့ၣ် ပှၤကညီလၢ DKBA တဒူၣ်အံၤလၢအဝဲဒၣ် အခးပယီၤတဒူၣ်လီၤ. အဃိန့ၣ် ပှၤကညီလၢသူၣ်အိၣ်သးအိၣ်ဝဲဒၣ် DKBA လၢဘၣ်ဒိဘၣ်ထံးမ့ၢ်ဂ့ၤ အဝဲဒၣ် အဝဲ ကဲလဲၣ်ကွၢ် ဘၣ်ဒိဘၣ်ထံးမ့ၢ်ဂ့ၤ တၢ်အီၣ်ပှ့ၤမတၤဒုသ့ၣ်ဂ့ၤန့ၣ် နသုဟဲစ့ၢ်ကီးယၤန့ၣ်လီၤနီၤ. အဃိန့ၣ် ခဲခဲအံၤန့ၣ် ပကွၢ် မၤတဘၣ်ဘၣ်, ကွၢ်တဂၤနၤခံဂၤနၤ, အအံၤတၢ်တဂၤဒုးပှၤမၤဒၢအီၤနၤတစဲးဖိ, ဝဲန့ၣ် အဝဲဒၣ်အမဲာ်သၣ်ဘၣ်ဆးဝဲဒၣ်အကိးယုၢ်ဘိဖးလၢ်ခါအံၤ အဘၣ်ဆးဝဲဒၣ်က့ၤ, မ့မ့ၢ်လၢဝဲခံဂၤအံၤဒုး အဝဲ အညီလၢအကပိာ်ကပၤယဲန့ၣ်မး, ဘၣ်ဆၣ်သနာ်က့ကိၢ်တဂ့ၤ, ခီဖျိလၢတၢ်ဖံးတၢ်မၤကဲကဲအံၤအဃိန့ၣ် ပှၤဟံးန့ၢ်အရ့လီၤ. ပမ့ၢ်တနာ်ယၤဘၣ်အိၣ်ခိးကွၢ်, ဝဲဒၣ်ပှၤန့ၣ် ပအဲၣ်တၢ်မ့ၢ်တၢ်တီ, ပတမ့ၢ်ပှၤကညီလၢ KTLA မၤအဃိ ယကဘၣ်အိၣ်ဃူ, DKBA မၤအဃိ ယကဘၣ်အိၣ်ဃူ, KNU န့ၣ် ကဲယမံခ့ မၤသံပှၤညီဒၣ်ဝဲ ယကဘၣ်အိၣ်ဃူ, ဝဲဒၣ်ပသူၣ်ပသးပကလုာ်ပမီပှ့ၤကဖုန့ၣ်မး တအိၣ်ကဲန့ၣ်ဘၣ်. စ့ယၤ မ့ၢ်ရှ့န့ၣ် ကနၣ်မ့ၢ်ထံ, မၤသးမ့ၢ်မိၢ်နီၢ်, ပှၤတဲလီၤတထံၣ်န့ၣ် ဒိၣ်ဒိၣ်မုၢ်မုၢ်မတၤဒ်လဲၣ် စီၤမ့ၢ်တၢ်မ့ၢ်တၢ်တီသ့ၣ်တဒူၣ်န့ၣ် မ့ၢ်လီၤဒုန့ၣ် တိတဲာ်တဘိန့ၣ် နာ်က့လဲၤလိာ် တဲလီၤ ဝဲဒၣ်ပတဲန့ၣ် ပအိၣ်လၢပသဲၣ်သ့ၣ် ပတဲန့ၣ် ပအိၣ်လၢပထီၣ်ထါ အအံၤ သုဆိကမိၣ်န့ၣ် အဝဲသ့ၣ်မၤအီၤညီကဲအံၤန့ၣ် ပကယၤ အအံၤဆၢလီၤန့ၣ် အဝဲသ့ၣ်န့ၢ်တဂၤမးန့ၣ် လွံၢ်မၢလွံၢ်မၢလီၤလၢက့ယိၤ, ပှၤသုးဖိအါဘီဒုးကွၢ်ထွဲတဝး မၤတဘၣ်ဘၣ်, မၤန့ၢ်တထဲန့ၣ် ဘၣ်မၤဝဲတထဲန့ၣ်န့ၣ် အဝဲသ့ၣ်သ့ၣ်နးယံာ်န့ၣ်ကွၢ်ဝဲအံၤ, အဝဲသ့ၣ်သးပှၢ်လံ, အဝဲသ့ၣ်အီၤဒုန့ၣ် တကဲဝဲဒၣ် ပှၤကညီဘၣ်မး အကဲဒၣ်မိၢ်, ဟဲကဲ DKBA ဒုလၢ ဝဲတဂၤန့ၣ် အဝဲအံၤတၢ်တဂၤန့ၣ် အဝဲကဲ DKBA ဒု 6 နံၣ်လံမး, လၢဝဲတဂၤန့ၣ် အအံၤတၢ်တဂၤဒု အဝဲကဲ DKBA 6 နံၣ်လံမး, တၢ်မ့ၢ်သးမ့မ့ၢ်လၢတၢ်တဂၤအံၤဒု အဟဲဘီးဘုခ့လီၤ, အဟဲဘီးဘုခ့လီၤ တမ့ၢ်အဝဲကဲသုးဘၣ်, မ့မ့ၢ်တၢ်တဂၤဒု အဝဲကဲသုးမး, အဝဲသ့ၣ်တၢ်န့ၣ် စိၤစွဲဟီအမၤဝဲဒၣ်ကဲလဲၣ် အဝဲသ့ၣ်ကစၢ်တၢ်ဂ့ၢ်တၢ်ကျိၤလၢထံလီၢ်ကီၢ်ပူၤလီၤ, အဝဲ DKBA တကပၤခိၣ်နၢ်အိၣ် မၤသကိးတၢ်လၢ KTLA ခိၣ်နၢ်လီၤ, အဝဲသ့ၣ်ရှဲလိာ်သးဘၣ်လီၤ. တၢ်လၢတၢ်တဘၣ်ဘၣ်န့ၣ် ပှၤဟံးန့ၢ်ဝဲရ့လီၤကိၢ်တဂ့ၤ. သုတဘၣ်ဆိကမိၣ်လၢ KTLA ကမၣ် KTLA ဘၣ်ယတတဲဘၣ်တဂၤ တဲကိးဂၤဒဲးလီၤ. တၢ်တဘၣ်ဘၣ်န့ၣ် ပဘၣ်တဲလီၤ. ပတပာ်ကလီနီတဂၤဘၣ်. သ့ၣ်ညါလီၤသုသး. ပတဲတၢ်မ့ၢ်တၢ်တီ တမ့ၢ်လၢပဟဲတဲမၤဘၢန့ၢ်ပှၤဂ့ၢ်ပှၤကျိၤဘၣ်. ဘၣ်နီတမံၤဘၣ်ဖု, အဝဲဒၣ်တၢ်ဘျုးလီၤ. အဃိန့ၣ် ခဲခဲအံၤခီဒုန့ၣ် မ့မ့ၢ် KTLA မၤမတၤဒုလဲၣ်ခီဒုန့ၣ် ဟးလူၤခွဲးတိၢ်ထီၣ် ခွဲးတိၢ်ထီၣ် ဟးတဲထီထီၣ်မတၤဒုလဲၣ်, တၢ်တဘၣ်တပိာ်နီတမံၤမံၤဘၣ်, ဟးတဲထီထီၣ်လဲလိာ်. ခဲခဲအံၤမၤသးလီၤဟါ, ခဲခဲအံၤမၤသးလီၤ. နသုမီၤဆံၣ်သူမၤမတၤဒုလဲၣ် ခဲခဲအံၤသုသ့ၣ်ညါ, ဟါ, လၢနသု KNU ကရၢမိၢ်ပှၢ်တဲလၢ မီၤဆံၣ်သူ မီၤဆံၣ်သူ မီၤဆံၣ်သူ, ဘၣ်မနုၤလၢမီၤဆံၣ်သူမး မီၤဆံၣ်သူအတလီၤပ့ၤဘၣ်လဲၣ်သုသ့ၣ်ညါ, မီၤဆံၣ်သူငါလၢကျိၣ်ငါလၢစ့ မီၤဆံၣ်သူဟ့ၣ်လီၤလၢကျိၣ်ဟ့ၣ်လီၤလၢစ့အဃိသတးန့ၣ် မီၤဆံၣ်သူမး မီၤဆံၣ်သူ, မ့မ့ၢ် KTLA န့ၣ် ပာ်လၢဒုၣ်ဒါ, မ့မ့ၢ်လၢမီၤဆံၣ်သူအီၤဒုန့ၣ် အဲၣ်ဝဲဖူလဲၣ်ဝဲ ဘၣ်မနုၤအဃိသတးလၢ မီၤဆံၣ်သူတဃိလၢစ့ နသုက့ၤကွၢ်ဝဲစၢ် ပှၤကညီ 617 ဂၤန့ၣ် အလဲၤအိၣ်ဖဲလဲၣ်ခဲခဲအံၤ, က့ၤတုၤလၢကီၢ်ပယီၤလၢ်လၢ်ထုးလံ. ပှၤကညီဒီးလၢ 275 လၢ အဝဲသ့ၣ် Hello. မ့ၢ်ဒ်မ့ၢ်စကဲမူလၢအံၤ အသကိးတဂၤလၢအထီၣ်တဆါအံၤန့ၣ်မး အဝဲန့ၣ် အဝဲကဲဝဲဒၣ်လၢအဝဲလဲၤဆူလီၤပှၤဆါမး. အအိၣ်လၢတၢ်ဆါဟံၣ်ဧါကဲ. အဝဲ ပှၤခွါန့ၣ်ဘၣ်ဒ်ဒုး အိၣ်လၢတၢ်ဆါဟံၣ်မး သရၣ်မုၣ်. အနီၢ်တၢ်ဆါဟံၣ်ဧါ. အဝဲယဲက့ၤလၢဟံၣ်မး ယဲက့ၤထီၣ်က့ၤလၢ ယဲက့ၤထီၣ်က့ၤပနဲလီၤ ပတၢ်ခးန့ၣ်မး. အဝဲအိၣ်က့ၤလၢမုၢ်ဂၤလီၤမ့ၢ်ဧါ. အိၣ်တ့ၢ်ဒီးအသကိးဝဲ ပဘၣ်ဒ်လီၤ ပဘၣ်ဒီးပဝဲမး. ပှၤအိၣ်ခိးတဂၤဒ်သိး အဝဲဒၣ်ဃီန့ၣ် ကဲဝဲလၢလီၤဆှၢဝဲယဲန့ၣ်မး. အဝဲကၠီမ့ၢ်ယဲ တၢ်ဆါဟံၣ်ပှ့ၤ အဝဲဒၣ် တၢ်ဆါဟံၣ်ပှ့ၤဝဲမၤဝဲကဲလီၤ. လၢတၢ်ဆါဟံၣ်ပှ့ၤန့ၣ် ပခိၣ်နၢ်ကျဲထီၣ်ဝဲလီၤမး. Okay, okay. မ့မ့ၢ်လၢအိၣ်လၢတၢ်ဆါဟံၣ်ဒီး အီၣ်တၢ်အီၣ်တၢ်အီတပှ့ၤလၢ အဟးထံၣ်လီၤဒ်တပှ့ၤတချီလီၤမး. စီၤပနံယၤဘၣ် account ဒီး အဝဲဒၣ်ယမ့ၢ်ချုး, ယမ့ၢ်ချုး ယတဲခဲခဲယတဲလီၤ live မး. နစီၤပၤလၢအဝဲဒၣ်ဟုသုးခိၣ်သၣ်မံညီၤဖိန့ၣ်လီၤ. တၢ်ဘျုးနီၤ. လဲၤဒုးကမၣ်ကျီဘၣ်, လဲၤထီၣ်လၢဝံၤ. OK, OK. နၤလၢဂ့ၤတဂၤ ဂီၤလၢဂ့ၤတဂၤ တၢ်ဘျုးလီၤနီၤ. ဝဲဒၣ်ပကဲဝဲ ပကဲဝဲအပၢၤခိၣ် ပှၤသုးက့နွံန့ၣ် တဲတၢ်သ့ယဲအံၤလီၤနီၤ. OK, OK. အဃိန့ၣ် ယတဲအတုၤလီၤ. အီ နီၣ်ဘၣ်လံ. အဃိန့ၣ် သုက့ၤကွၢ်ကဒါဝဲ, အဝဲဒၣ် မီၤဆံၣ်သူမၤမတၤလဲၣ် 275 နီၤ, 275 အဝဲဒၣ် မၠၣ်ဝတံၤ 275 န့ၣ်, မီၤဆံၣ်သူလဲၤပာ်ခူသူၣ်ဝဲဒၣ် အဝဲဒၣ်သုးရ့ၣ်ခိၣ်သုးခိၣ်ဒုးယၤခိၣ်အဂၤ 20 ဘျဲၣ်န့ၣ်ဖဲလဲၣ်ဟါ, မီၤဆံၣ်သူလဲၤပာ်ဒုး မီၤဆံၣ်သူလဲၤပာ်ဝဲဒၣ်ဖဲလဲၣ် ဟါ, မီၤဆံၣ်သူလဲၤပာ်ဝဲဒၣ်ဖဲလဲၣ်, ယကတဲသု, တချုးလၢ ဗျူဟာကုန်း လီၤဒံးဘၣ်န့ၣ်, မီၤဆံၣ်သူန့ၣ် ညံးပာ်သးဝံၤလံ, အတဲဝဲဒၣ်လၢ ဒုးယၤခိၣ်ခဲလၢာ်ခဲဆ့လံ, ပကမၤန့ၢ်နၤကဲအံၤကဲအံၤ နကဘၣ်တဲဒၣ်ဒ်အံၤဒ်နုၤန့ၣ် မီၤဆံၣ်သူဖျဲဝဲဝံၤလါထုးလံ, နီၤ, ဝံၤန့ၣ် ပှၤကညီ 617 န့ၣ် က့ၤတုၤလၢဝဲတကူလိၣ်မီလမၠဲၣ် လူၢ်အဝဲဒၣ်န့ၣ်ဘံဒီးလၢလါထုးလံ. ဖဲန့ၣ်အဖီခိၣ်န့ၣ် ကၠီတီနံတဲဒၣ်ယလဲၣ်, ဝဲဒၣ်ပှၤန့ၣ် တဲဒၣ် ပကဘၣ်ပှၤကညီလၢဟ့ၣ်လီၤသး, ပှၤကညီလၢပာ်လီၤစုကဝဲၤန့ၣ် ပကဘၣ်ကွၢ်ထွဲလၢအဂ့ၤကတၢၢ်လီၤ. ကစၢ်ပှၤကလုာ်မး ကွၢ်ထွဲမးတဝး, နပှၤကလုာ်မးဟးအိၣ်လၢထံဆၢကီၢ်ဆၢ အိၣ်လၢမီကၤဖးလၢ် အိၣ်မးနခီၣ်ဖံးတပၣ်မး နတပာ်လီၤသးလၢနကကွၢ်ထွဲမိၢ်မိၢ်နီၢ်နီၢ် နကဘၣ်လုၢ်အီၣ်လုၢ်အီ, နပာ်လီၤနသးလၢနကလဲၤလုၢ်အီၣ်မးလၢပယီၤသုးလၢ အမၤသံမၤနးနပှၤကလုာ်လၢ အနံၣ်အဆံဘၣ်အဆံန့ၣ် နကလုၢ်အီၣ် ဝံၤန့ၣ်ဒိးထီၣ်ယၤဒီးတၢ်ဆါဟံၣ်မိၢ်မိၢ်နီၢ်နီၢ်, မ့မ့ၢ်လၢအကစၢ်ပှၤကလုာ်ဘၣ်ဒိခီဒုန့ၣ်, လၢယိၤကီၢ်တကပၤမးန့ၣ် တစၢၤဘၣ်အယ့ပူၤန့ၣ် ပာ်လၢကီၢ်ပယီၤတကပၤလၢတၢ်ဆါဟံၣ်လၢတမ့ၢ်လၢ တၢ်ဆါဟံၣ်လၢပှၤကွၢ်ဝဲဒၣ်ပှၤဆါအလီၢ်ဘၣ်န့ၣ်, မ့မ့ၢ်လၢပယီၤသုးအီၤဒုန့ၣ် ကၠီၤလၢမဲၢ်ဆီးတၢ်ဆါဟံၣ်န့ၣ်, မ့ၢ်လၢပယီၤသုးလၢမၠၣ်ဝတံၤတၢ်ဆါဟံၣ်လၢတၢ်ဆါဟံၣ်လၢ အိၣ်လၢထိးစ့ အိၣ်လၢဝဲဒၣ်ဟၢတၢ်မုာ်မုာ်ခုၣ်ခုၣ်န့ၣ်, န့ၣ်သုထံၣ်ဧါန့ၣ်, ဘၣ်မနုၤအဃိသတးလၢပပှၤကလုာ်ပပှၤကညီဖိသ့ၣ်တဖၣ်န့ၣ် အဘၣ်လီၤထွံလီၤယွၤဝဲဒၣ်လၢပှၤကလုာ်ဂၤအလီၢ်ခံလဲၣ်, ခီဖျိလၢအခိၣ်အနၢ်သ့ၣ်တဖၣ်န့ၣ် တပာ်အီၤလၢနီၣ်ဂံၢ်တၢဘၣ်အဃိန့ၣ်, ယဲယတဲတတီလီၤ. ယမ့ၢ်ဘၣ်ဒုးသကိးလၢ PDF မ့ၢ်ဂ့ၤ, မိၢ်ဧါ ကယဲၢ်ကဆ့, အဝဲဒၣ်, ရခိုင်တဂ့ၤ, ယကယဲၢ်န့ၣ် ကဘၣ်အိၣ်လၢတၢ်မဲာ်ညါလီၤ. ယကယဲၢ်မ့ၢ်လၢပှဲၤမး ယမ့ၢ်ဘၣ်ဆီၣ်ထွဲမၤစၢၤကလုာ်ဒူၣ်တဂၤ ကဆီၣ်ထွဲ, ယကယဲၢ်အီၤဒ်န့ၣ် ယကသးပ့ၤနီၣ်, ယပှၤကညီယကသးပ့ၤနီၣ်, မ့မ့ၢ်လၢအဝဲဒၣ် အဝဲပှၤကလုာ်ဂၤအီၤဒ်န့ၣ် ယကဆီၣ်ထွဲ, ဆိကမိၣ်နီတဘျီဘျီဘၣ်လၢသူၣ်ကံၢ်သးလဲပူၤန့ၣ်, 275 န့ၣ် မီၤဆံၣ်သူၤမၤယဲလီၤ, မီၤတ့ၤဝ့မၤယဲလီၤ, ပာ်ခူသူၣ်ဝဲဒၣ် သုးရ့ၣ်ဒုးယၤခိၣ်အဂၤ 10 20 လၢအဒိၣ်အထီဒူၣ်န့ၣ် ခဲလၢာ်ခဲဆ့, ဘၣ်ဃးဒီးလၢသုးရ့ၣ် 275 န့ၣ် ပှၤဟ့ၣ်လီၤပှၤသးပှဲၤဂၤလဲၣ် မတၤကွဲးဖျါထီၣ်လံလဲၣ်လၢတၢ်ကစီၣ်ပူၤ, တလီၤတံၢ်လီၤမံနီတမံၤမံၤဘၣ်. သုထံၣ်ဧါ, ပှၤကညီလၢအနာ်အီၤမီၤဆံၣ်သူၤန့ၣ်မး ပှၤပျုၢ် နကွၢ်မး, ယီၤနံၤတဲဝဲဒၣ် KTLA န့ၣ် ပတပာ်အီၤလၢစရီပူၤဘၣ်. ဘၣ်ဆၣ်သနာ်က့ မီၤဆံၣ်သူၤန့ၣ် ပပာ်အီၤလၢစရီပူၤ, ဘိစတံ enemies, enemies ဒ်နကဘၣ်ကွၢ်ဝဲဒၣ်ဝဲလဲၣ်, နကဘၣ်ဟၢနပျးလၢလၢနကမၤကဲကဲဝံၤလီၤဒီး ကွၢ်လၢကျဲဘၣ်တဘိသ့ၣ် ဘၣ်သးလဲၤဖဲလဲၣ် အိၣ်က့ၤလၢကစၢ်ကီၢ်မ့ၢ်တဘူၣ်ဘၣ် အိၣ်ဖဲယိၤကီၢ်ကစၢ်မၤအီၣ်မၤအီ, လၢကလဲၤကွၢ်ထွဲဘၣ်ညီ 500 600 ဒံး, တၢ်အိၣ်မူ, ကၠီတီနံ ဖးခါဝံၤ ဟးတဲကြီတၢ် ခဲခဲအံၤန့ၣ် မၠၣ်ဝတံၤတၢ်ဒုးန့ၣ်မး သုတဲလၢမၠၣ်ဝတံၤကယဲၢ်ပာ်သီဘံ, နသုကပာ် ဆိကမိၣ်တဂ့ၤနီၤ မ့ၢ် သုကပာ်န့ၣ် ဆိကမိၣ်တဂ့ၤ, ဖဲအယ့ၢ်ပူၤန့ၣ် တဲဘၣ်လၢမၠၣ်ဝတံၤမ့ၢ်န့ၣ်န့ၣ် အကမၢဒၣ်ကမျၢၢ်ဖိသ့ၣ်တဖၣ်ပၢ, မီၤဆံၣ်သူၤအတၢ်အိၣ်မူ, မီၤဆံၣ်သူၤအတၢ်အိၣ်မူ, နဝၤ, ခဲခါန့ၣ် ကပျးဝဲဒၣ်မံၤလံ ကဲသိးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် နာ်အီၤလံဧါ. ကမျၢၢ်ထံဖိကီၢ်ဖိမ့ၢ်နာ်အီၤလံန့ၣ် မီၤဆံၣ်သူးကမၤကဒါမံၤလံဒ်လဲၣ်န့ၣ် သုကဘၣ်အိၣ်ခိးကွၢ် ကွၢ်မး, ဘိစတံအပှၤသၢဂၤလၢစၢပယီၤန့ၣ် သုဆိကမိၣ်ဘၣ်မနုၤအဃိသးလၢသုးက့ဃုန့ၣ် တၢ်ဒုးဆူၣ်ကတၢၢ်လီၤ, ဘၣ်မနုၤအဃိသးလၢတၢ်ဒုးတအီၣ်မံၤဘၣ်လဲၣ် သုသ့ၣ်ညါ. အဖုအဒိလွံၢ်ဒု လွံၢ်ဖုယဲၢ်ဖုဃုဖု, စၢပယီၤတဒူၣ်န့ၣ်စၢ, တစၢပယီၤဘၣ်တဒူၣ်န့ၣ်ခး, မတၤဒုးအီၣ်မံၤမူမရှိဘူး. ကဲသိးဒးဘီသ့ၣ်ဟးဆဲးဃံဆဲးလၤသးန့ၣ်, မ့မ့ၢ်ကမျၢၢ်လၢသုးက့ဃုတကပၤန့ၣ် တနာ်အီၤနီတစဲးဘၣ်. အကဖျါလၢအဒုးဒၣ်, ပှၢ်ဒးဘီဖျဲးဒၣ်ဂ့ၤမတၤဒုဒ်ဒ်န့ၣ် တမ့ၢ်တၢ်နီတမံၤဘၣ်. တၢ်ခဲလၢာ်န့ၣ် တၢ်ညံးန့ၣ်ခဲခဲလၢာ်လီၤ. ပှၤကညီလဲၤဟ့ၣ်လီၤသးသမူအီၤဒ်န့ၣ် တၢ်နလဲၤထီၣ်ဒုးအီၤတဘျီဘျီဒုးကပှၤကဘၣ်ဘၣ်ဒိက့ၤ ပှၤကဘၣ်သံက့ၤမး. အဃိန့ၣ် အဝဲသ့ၣ်မၤဝဲဒၣ်လၢ ပှၤသံက့ၤဒုး ဘၣ်သ့ၣ်ကမ့ၢ်လီၤအသး အဝဲသ့ၣ်ဒုးဒၣ်န့ၣ် အကမၤဒၣ်ကမျၢၢ်မဲာ်သၣ်က့လီၤ. ကဲသိးအီၣ်စါဆူၣ်ကၠံမၤဝဲဒၣ် ပှၤကီၢ်ပယီၤဖိသ့ၣ်တဖၣ်အမဲာ်သၣ်န့ၣ် အီၣ်စါဆူၣ်ကၠံဝဲတချုးလၢသ့အနးဘၣ်န့ၣ် အတဲလီၤသးလၢမ့ၢ် online ဒ်လဲၣ်န့ၣ် ပှၤကီၢ်ပယီၤဖိ PDF ဖိသ့ၣ်တဖၣ်န့ၣ် တသ့ၣ်ညါဘၣ်. ဆိကမိၣ်လၢပှၤဖီၣ်ဒၣ်အမ့ၢ်ဆူၣ်လံ, သနာ်လိုက်တာ, လၢအမ့ၢ်ဆူၣ်န့ၣ် ဒိးဟ့ၣ်ဒိးကီဒိးခဲအဝဲသ့ၣ် အဝဲသ့ၣ်တသ့ၣ်ညါလီၤအသးဘၣ်. ဒ်သိးဒီး မီၤဆံၣ်သူးလၢဘိးဒးဘီသ့ၣ် ကၠီနံၤသ့ၣ် ဒုးဒၣ်ခဲခဲအံၤလီၤ. သ့ၣ်ညါ ပှၤကညီလၢအဝဲဆှၢန့ၢ်ဝဲဒၣ် ပယီၤသုးမီၤစိရိၤ ဖဲလၢကါသၢခိၣ်န့ၣ်အံၤ, ကါတခိၣ်အံၤပၣ်အံၤ, ကါတခိၣ်အံၤန့ၣ် အဝဲကဲဝဲဒၣ် ဘိးနဲၣ်လွံၢ်အကါ, ကါတခိၣ်န့ၣ်, အဃိန့ၣ် ဘိးစတံ မီၤဆံၣ်သူး ဖီၣ်လီၤဒံးသးစုကဒဲကဒဲဒံးလီၤ. ဆှၢသကိးဒံးပယီၤကဒဲကဒဲဒံးလီၤ. ပယီၤန့ၣ်ခဲခဲအံၤန့ၣ် ကသိးထီၣ်ဝဲဒၣ် KNA တစဲး သုမ့ၢ်တနာ်ယၤအိၣ်ခိးကွၢ်ပၠး, သိးထီၣ်တနီၤလံ, သိးထီၣ်တနီၤလံ. ပယီၤသုးလၢက့ၤထီၣ်စံၣ်လၢ မီၤဆံၣ်သူးဆှၢထီၣ်လၢပိာ်တံၤဝ့သ့ၣ်တဖၣ်အအိၣ်န့ၣ် မီၤဆံၣ်သူးဆှၢထီၣ်ဒၣ်သုးခိၣ်သုးနၢ် အဂၤ 20 30 လၢမီၤတ့ၤဝ့သ့ၣ်တဖၣ်အအိၣ်န့ၣ်, မီၤတ့ၤဝ့ဒိးသိးထီၣ် KNA တစဲးခဲလၢာ်. အဃိန့ၣ် KNLA မ့ၢ်ထံၣ်နာ်က့ KNLA တခးလၢၤဘၣ်. DKBA မ့ၢ်ထံၣ်အဝဲသ့ၣ်နာ်က့ DKBA တခးအဝဲသ့ၣ်လၢၤဘၣ်. အမၤဝဲဒၣ်အပိာ်စၢ်ကဲန့ၣ် သုသ့ၣ်ညါ, တၢ်န့ၣ်မီၤဆံၣ်သူးအခိၣ်နူာ် ဘိးစတံ, ခဲခဲအံၤန့ၣ် ဘိးစတံန့ၣ်မး, သုတလိၣ်လၢကွၢ်အမဲာ်သၣ်ဘၣ်. ဘၣ်ဃးဒီးလၢ ကါသၢခိၣ်လၢလၢ ဘၣ်တၢ်ဟဲသူဝဲဒၣ် ဘိးနဲၣ်လွံၢ်ကါ, ဘိးထူဝါကါ, ဘိးစ့မ့ၣ်ကါ, ကါသၢခိၣ်လၢလၢအဝဲဒၣ်ကၠီၤဝဲဒၣ်ပယီၤသုးမီၤစိရိၤဖဲလၢ လါထီၣ် 9 သီ 4 လါဘဲန့ၣ် ဘိးစတံတၢ်နဲၣ်လီၤလီၤ. ဘိးစတံတၢ်နဲၣ်လီၤအဃိသတးန့ၣ် ခဲခဲအံၤန့ၣ် ခီဖျိလၢပှၤသ့ၣ်ညါလၢဘိးစတံတၢ်နဲၣ်လီၤ ဘၣ်မနုၤဃိသးလဲၣ်, ပှၤချုးန့ၢ်လၢပှၤအဃိန့ၣ် ဘိးစတံနာ်က့ကဘၣ်ပလီၢ်အသး, ဟဲလၢယိၤကီၢ်တညီဘၣ်နီၤ ယတဲနၤဝံၤလံ. နအိၣ်လၢနနာ်က့ နကဘၣ်အိၣ်မ့ၢ်သ့မ့ၢ်ဘၣ် နကဘၣ်အိၣ်လၢနကစၢ်တၢ်လီၢ်လၢလၢ နဟံၣ်လၢနဟးထီၣ်မးတဘူၣ်ဘၣ် ဘိးစတံ. ဘိးနဲၣ်လွံၢ်နာ်က့ နဟးဖျ့ဖျိဘၣ်ကဲသိးလၢအပူၤကွံာ်နဟးအံၤတဲနၤ. ခဲခဲအံၤန့ၣ် KNLA သုးဖိလၢသုးက့ဃုန့ၣ် စၢန့ၢ်အတၢ်ကလုၢ်ခဲလၢာ်လီၤ. အမါအံၤတဲပလီၢ်နသု, ဘိးစတံ ဘိးနဲၣ်လွံၢ် ကျိထူဘီအပှၤလၢလၢမၤသကိးလၢဘိးစတံသ့ၣ်တဖၣ်န့ၣ်, သုမ့ၢ်ဟးန့ၣ် သု DKBA ဘဲးတစ့ဧါ, နသုဘဲးတစ့လၢလၢပယီၤဘဲးတစ့ဧါ, ပှၤတခဲသုလၢၤဘၣ်. ပှၤကမၤသုလီၤ. ပှၤကမၤသုလီၤ. အဃိန့ၣ် သုမ့ၢ်ဘှီသုတၢ်အိၣ်မူဒီးသုဘှီ, ဘိးစတံ, ခဲခဲအံၤန့ၣ် ဘိးစတံအတၢ်ဂီၤန့ၣ် ပှၤဟးရၤလီၤဝဲဒၣ်လံလၢသုးက့ဃုန့ၣ်, ပှၤမ့ၢ်ထံၣ်လၢသဝီဖဲလဲၣ် ပှၤမ့ၢ်ထံၣ်လၢအိၣ်ဖဲလဲၣ်န့ၣ် ပှၤကဘၣ်ဆဲးကျိးလိာ်သးလၢခိၣ်နၢ်, ပှၤကဘၣ်ဆဲးကျိးလိာ်သးလၢခိၣ်နၢ်, ဖဲသုးက့ဃုအပူၤန့ၣ် 203 အိၣ်, 203 အိၣ်, KTLA အိၣ်, KNLA အိၣ်, သုးရ့ၣ် 28 အိၣ်ဖဲန့ၣ်. အဃိန့ၣ် သုမ့ၢ်ထံၣ် posting ဘိးနၢ်လွံၢ် ဟးနီၣ်ကါသ့ၣ်ဂ့ၤန့ၣ် သုကဘၣ်အိၣ်ခိး သုကဘၣ်စံးဒ်သိးဒီးလၢယၤသူလီၤ. ပှၤတဒူၣ်န့ၣ်လီၤ ပှၤဆှၢ ပှၤသုးဖိ ပှၤဆှၢပယီၤန့ၣ် သ့ၣ်ဘီဘိနာ်က့ သုးတလၢၤဖိန့ၣ်အံၤ အဝဲဒၣ် စခါန့ၣ် ဘၣ်သ့ၣ်သ့ၣ်တနံၤညါဘၣ်ကထီလီၤ. ပှၤကွဲး drone လံအသ့ၣ်ညါဘၣ်. တၢ်န့ၣ်န့ၣ် အဝဲသ့ၣ်ညါလၢပှၤကထီဒၣ်သ့ၣ်ဘီဘိအစခါအဃိသတးန့ၣ် ကဆှၢထီၣ်ဒၣ်ပယီၤကါသၢခိၣ်န့ၣ် ပှၤချုးန့ၢ်လၢအကျဲ ပှၤချုးန့ၢ်လၢအကျဲလီၤဒ်န့ၣ် လၢအအူအီၣ်တခိၣ်န့ၣ် ဒ်ပှၤသံဝဲခဲလၢာ်န့ၣ် ကျိချံကျိဝၣ်ၡိဝဲန့ၣ် မ့ၢ်လၢဝဲခံခိၣ်ဒီးဘ့ဖျိတခိၣ် နာ်က့သံဒီး အသံခံဂၤဒံးဖဲန့ၣ် လၢအစံၣ်တမှံခံဂၤန့ၣ် လၢအစံၣ်တမှံခံဂၤန့ၣ် ခီဒ်န့ၣ် အက့ၤတုၤလၢန့ၣ် အဝဲသံကဒါဒံး အဝဲက့ၤတုၤလၢအတၢ်လီၢ်န့ၣ် အဝဲသံဒံး ကဘၣ်သံမး တကြၢးအိၣ်မူဘၣ်မး. အအံၤဝဲတဂၤန့ၣ် ဟဲက့ၤထံၣ်ချုးဒံးအခိၣ်သၣ်ဃံတဲာ်ညါဖးလဲၢ်ကံ ကါသၢခိၣ်လၢဝဲဒၣ်န့ၣ် ဝဲတဂၤန့ၣ် ကွၢ်လၢခိၣ်သၣ်ဃံတဲာ်တအံၣ်ဘၣ်. အဃိန့ၣ် ပှၤသ့ၣ်ညါဒၣ် ဘိစံအတၢ်ရဲၣ်လီၤ, ဒီးကါသၢခိၣ်လၢလၢကၠီၤပယီၤသုးန့ၣ် ဘိစံအတၢ်တဲလီၤ. ပှၤသၢဂၤနာ်က့ ဘိစံမ့ၢ်မၢဘၣ်မၤမး. အဃိန့ၣ် ဘိစံ နဟးလၢသုးက့ဃုန့ၣ် ခဲခဲအံၤန့ၣ် DKBA အီၤဒီးကွၢ်နၤ, KTLA အီၤဒီးကွၢ်ဟုၣ်နၤ, KNLA အီၤဒီးကွၢ်ဟုၣ်နၤ, အဃိန့ၣ် နမ့ၢ်ဟးန့ၣ် ဟးလၢတၢ်ပလီၢ်န့ၣ်ဝံၤလီၤ. ခဲခဲအံၤန့ၣ် ပှၤကညီနာ်က့ ပှၤတယွ့လၢၤဘၣ် ဘိစံဧၢ, ပှၤမၢနလဲၤအိၣ်ဖှိၣ်လၢတကီ, ပှၤကတဲလီၤ ပျဲးပျဲးသးသး နတလဲၤဘၣ် နဟးမၢလီၤလၢနပျဲၢ်လဲၤ တၢ်နလဲၤကနၣ်တၢ်အိၣ်ဖှိၣ်တဘူၣ်, တၢ်အိၣ်ဖှိၣ်အဒိတဲနၤလၢနမၤသကိးလၢပယီၤတန့ၢ်လၢၤဘၣ်. မီၤဆံၣ်သူးနာ်က့ ကိးတၢ်အိၣ်ဖှိၣ်လၢတကီန့ၣ်, မၢခိၣ်နၢ်လဲၤခဲလၢာ် KNU ခိၣ်နၢ်လဲၤခဲလၢာ် ဖုဘီသ့ၣ်လဲၤ, အဝဲဒၣ်ယၤနဲၣ်သ့ၣ်လဲၤ မူဂ့ၤသ့ၣ်လဲၤ, အဝဲဒၣ်ဟၢလဲၣ် ယီၤနံၤသ့ၣ်လဲၤ, တဲလီၤတၢ်လၢတၢ်အိၣ်ဖှိၣ်ပူၤန့ၣ်လၢ ကခးပယီၤလီၤတစၢပယီၤလၢၤဘၣ်ဒ်န့ၣ်န့ၣ် မီၤဆံၣ်သူးမၤလီၤတၢ် မီၤဆံၣ်သူးတၢ်မၤလီၤနထံၣ်ဧါ. ပှၤကညီလၢအဟ့ၣ်လီၤသးလၢအိၣ်လၢ KNU အစုပူၤခဲခဲအံၤန့ၣ်, အဝဲသ့ၣ်ပာ်ဖျါဒၣ်ဖဲလၢဒုးယၤခိၣ်တဂၤန့ၣ်လီၤနထံၣ်ဧါ. တၢ်လၢစခါတဖျၢၣ်ဖျၢၣ် ဗျူဟာကုန်း တဖျၢၣ်န့ၣ် ကအိၣ်ထဲလၢဒုးယၤခိၣ်တဂၤလီၤတအိၣ်ဘၣ်. ကအိၣ်လၢသုးရ့ၣ်သုးဒ့ခိၣ်မတၤဒ်လၢဒီဒူၣ်ဒံး, အိၣ်ဖဲလဲၣ်ပှၤတဒူၣ်န့ၣ်, အိၣ်ဖဲလဲၣ်. သုအိၣ်ခိးကွၢ်ပၠးစါ, မၠၣ်ဝတံၤန့ၣ်လၢပယီၤမီၤဆံၣ်သူး အဝဲကဟ့ၣ်အရှုံးန့ၣ် ဆိကမိၣ်တက့ၢ်. ခဲခဲအံၤန့ၣ် ဘၣ်မၤဖျါတၢ်ဒိၣ်ဒိၣ်မုၢ်မုၢ်အီၤလီၤ. အ casino အိၣ်ဒီးတၢ် casino လဲၣ်, တၢ်ခဲလၢာ်ခဲဆ့န့ၣ်, တၢ်လၢကျိၣ်စ့န့ၣ်, တၢ်လၢပှၤကညီဝဲခဲဒိၣ်ကတၢၢ်စံးဘှါယ့လဲၣ်. နကွၢ်စၢ်ဝဲပအိၣ်လၢကီၢ်အမဲရကၤကီၢ်အံၤ, ပှၤမ့ၢ်ဟဲတၢၤလီၤတၢ်လၢပဝ့ၢ်ခိၣ်ဒ်သိးဒီး Chicago ဝ့ၢ်ခိၣ်သ့ၣ် ပဝ့ၢ်ဒိၣ်န့ၣ် New York City သ့ၣ်, တၢ်တဒူၣ်န့ၣ် ပခဲဒိၣ်ကတၢၢ်လီၤ. မ့ၢ်လၢရွှေကုက္ကိုဒုး, လၢမၠၣ်ဝတံၤတကပၤဒုး, မီၤဆံၣ်သူး casino ဒုး, လၢအဝဲတၢ်လီၢ်တတီၤန့ၣ်ဒုး အဝဲဒၣ်အကဒိၣ်ကတၢၢ်လီၤအသး. ပှၤကဘၣ်သးပာ်လီၤ, ပှၤမ့ၢ်ဘၣ်သးလဲၤကွံာ်လီၤဝဲသးတၢ်မနုၤလၢ ပှၤကလဲၤကွံာ်လီၤဖဲန့ၣ်လီၤအသး. ပှၤတၢ်လဲၤကွံာ်, ပှၤလဲၤကွံာ်လၢကမျၢၢ်ဟံၣ်, ဆိကမိၣ်မး. မီၤဆံၣ်သူးအတၢ်ဒိသူၣ်ဒိသးမ့ၢ်အိၣ်န့ၣ်မး, ပှၤဟဲကွံာ်ယကမျၢၢ်ဟံၣ်ဒ်အံၤဒ်န့ၣ်ဒုး, မ့ၢ်ဘၣ် ပှၤကွံာ်လၢကမျၢၢ်ဟံၣ်ဒီး အတဘၣ်ဆဲးယၤမ့ၢ်ဧါ. မီၤဆံၣ်သူးအိၣ်ထီၣ်တၢ်မီၤဆံၣ်သူးလီၤနထံၣ်ဧါ. အ casino ကပီၤထီၣ်တၢ်လီၤအိၣ်ခိး, casino ဖျၢၣ်န့ၣ် ပှၤဒိပျးန့ၢ်ယၤဒီး အတဲအံၤဒီး မၠၣ်ဝတံၤလီၤဒ်လဲၣ် နမီၤဆံၣ်သူးအ casino ဒုးကပီၤညါ မျးမျး, ဘိကၠီၤနံၤအ casino ဒုးကပီၤညါကဲဝဲဒၣ် အဝဲ downtown ပူၤလၢအမဲရကၤကီၢ် downtown ပူၤတဲဒုး အန့ၣ်န့ၣ် ကဲသိးဒီးမီၤဆံၣ်သူး နကွၢ်စၢ်မီၤဆံၣ်သူးကမၤလၢာ်အကျိချံကျိသၣ်လၢကထီၣ်ဝဲဒၣ် အဝဲဒၣ် ဗျူဟာကုန်း မတၤဒ်လဲၣ်န့ၣ်မး, က့လၢမီၤဆံၣ်သူးမၤလၢာ်သ့ၣ်တဖၣ်န့ၣ်မး, မ့ၢ်အီၤလၢဟ့ၣ်မီၤဆံၣ်သူးခဲလၢာ်လီၤ. သုဆိကမိၣ်မီၤဆံၣ်သူးကဆၢလၢထၢၣ်ပူၤ တညီဘၣ်နဟါ. အဃိန့ၣ် သစ္စာဖောက်သမား သဲသဲပဲ, လၢတၢ်န့ၣ်အဃိန့ၣ် ပပှၤကလုာ်ပှၤကညီသ့ၣ်တဖၣ်န့ၣ် သုနၢ်တဘၣ်လွဲလၢ Johnny သ့ၣ်တဖၣ်အတၢ်စံးတၢ်ကတိၤဘၣ်. သုနၢ်တဘၣ်လွဲလၢကွဲၤထူဝ့သ့ၣ်တဖၣ်အတၢ်စံးတၢ်ကတိၤဘၣ်. သုတဘၣ်လိ သုမဲာ်သၣ်ချံန့ၣ် သုကဘၣ်အိးထီၣ်, သုကဘၣ်အိးထီၣ်သုကနၣ်ကု, သုကဘၣ်အိးထီၣ်သုမဲာ်သၣ်ချံ, ထံၣ်တၢ်မ့ၢ်ယံၤ နၢ်ဟူတၢ်န့ၣ် ဆိကမိၣ်ဒီးပဲာ်ထံနီၤဖးက့ၤ. ပှၤသ့ၣ်တဖၣ်န့ၣ် အမၤမတၤဒုလဲၣ်န့ၣ် ပကအိးထီၣ်ပမဲာ်သၣ်ဒီးပကပဲာ်ထံနီၤဖးသကိး. ပတဘၣ်သးကဲကုၢ်ခံဘျီဘၣ်. ပယီၤသ့ၣ်တဖၣ်တုၤလၢအ democracy မ့ၢ်န့ၢ်မ့ၢ် online မ့ၢ်ကၢ်စိန့ၣ်, ပယီၤသ့ၣ်တဖၣ်တဟဲဒုးစၢၤနတၢ်တဘျီလၢၤဘၣ်. ပယီၤသ့ၣ်တဖၣ်န့ၣ် ကကဲထီၣ်လၢနယၤသူးကဟဲခးကဒါနၤခီ. နၢ်ဟူဧါ, တိၢ်နီၣ်ဃာ်. ခံခါတခါအံၤန့ၣ် သုဘၣ်သ့ၣ်ညါလၢပယီၤသုးမီၤစိရိၤ PDF ဖိသ့ၣ်တဖၣ်အံၤနာ်က့န့ၣ်, အဝဲသ့ၣ်န့ၣ် အသ့ၣ်ညါလီၤသးလၢယၤယကဲကီၢ်ပယီၤ, ကီၢ်ပယီၤန့ၣ် ကဘၣ်ပၢဝဲဒၣ်ကလုာ်ဒူၣ်ခဲလၢာ်, ပဒိၣ်စိကတၢၢ်န့ၣ် ထီဘိန့ၣ်အိၣ်လၢအဝဲသ့ၣ်ခိၣ်နူာ်ကိးပူၤ. အဃိန့ၣ် ဝဲဒၣ်ပှၤဟီဒ်မးတပာ်ဝဲလၢတၢ်အဒိၣ်ကတၢၢ်လၢပှၤကီၢ်ပူၤဘၣ်, ကီၢ်လၢပဘၣ်ရှဲဝဲဒၣ်ကလုာ်ဒူၣ်ခဲလၢာ်ဘၣ်ရှဲဝဲသ့ၣ်တဖၣ်န့ၣ် ပကပာ်သကိးလၢပခိၣ်နူာ်ကိးပူၤ, ဒ်သိးဒီးလၢပယီၤသူၣ်တပၢပှၤခံဘျီတဘျီတဂ့ၤ. အအံၤပကဒုးဒၣ်, ပဟ့ၣ်လီၤပပှၤကလုာ်သးသမူ, ပသမူသံၣ်ဘိသ့ၣ်တဖၣ်န့ၣ် သံဒီဒူၣ်ဒီထၢ, ပကလဲၤအိၣ်ဖဲပယီၤအတၢ်ပၢဆှၢဖီလာ်လၢ် ပအိၣ်မ့ၢ်ကဲလၢၤဘၣ်ခီ ပှၤမ့ၢ်မၤနၢၤပှၤဒ်သိးဒီးလၢအပူၤကွံာ်မး, ပကဘၣ်စးထီၣ်ဒီးပတၢ်ပၢၢ်ဆၢလၢအသီတဘျီဒီးကဒီးလီၤမ့ၢ်ယၤ. အဃိန့ၣ် ဒ်သိးဒီးပတဘၣ်လိၣ်စးထီၣ်လၢအသီတဘျီဒီးတဘျီဒီးဘၣ်န့ၣ်, ပပှၤကလုာ်သ့ၣ်တဖၣ်ကပူၤဖျဲးလီၤကုၢ်န့ၣ် ပကဘၣ်ဆိကမိၣ်တၢ် ကဲသိး Johnny သ့ၣ် မီၤဆံၣ်သူးသ့ၣ်မၤတၢ်ဒ်န့ၣ် ပှၤကတဲ, ပှၤမၤတၢ်ညါ လီၤလူလီၤဘျၢၣ်တဘၢၣ်ဘၢၣ်ဒုးသုတနာ်ဒံးဘၣ်. ပှၤဂဲၤနဲၣ်ငဲၤယံၤ ဘၣ်သ့ၣ်သ့ၣ်န့ၣ် ပှၤဂဲၤနဲၣ်ငဲၤယံၤ ဘၣ်သ့ၣ်သ့ၣ်န့ၣ် အကမၤဝဲဒၣ်ဖျါလီၤဘီလီၤမုၢ်ဒိၣ်န့ၢ်ဒံး, အကမၤတၢ်ယသိးဒီးအသမူသံၣ်ဘိသ့ၣ်တဖၣ်န့ၣ် သံအါန့ၢ်ဒံး, ဘၣ်ဒိအါန့ၢ်ဒံး, ကမၤဝဲဒၣ်တုၤလၢပယီၤသုးမီၤစိရိၤသ့ၣ်တဖၣ်န့ၣ် ပာ်ဖျါထီၣ်အသးလၢ ထုးထီၣ်နီၣ်တယၢ်ဝါခဲလၢာ်ခဲဆ့လံနာ်က့န့ၣ်, သုကဘၣ်သ့ၣ်ညါလၢ မီၤဆံၣ်သူးန့ၣ် ဘၣ်သးဒိးပၢအသးလၢပယီၤတၢ်ပၢတၢ်ပြးဖီလာ်, ဘိကၠီနံၤကက့ၤပၢလီၤသးလၢ အဝဲဒၣ် ပယီၤတၢ်ပၢတၢ်ပြးဖီလာ်, နသုပှၤကလုာ်ဒီးဘျီန့ၣ် ကက့ၤအိၣ်လၢတၢ်ပၢတၢ်ပြးဖီလာ်ဒီးလီၤ. အဃိန့ၣ် ဒ်န့ၣ်န့ၣ် ပတလီကီခံဘျီဘၣ်. ဝဲဒၣ်ပှၤန့ၣ် ပခိၣ်ပနၢ်မ့ၢ်ကျိးန့ၣ် ပပှၤကလုာ်အံၤန့ၣ် လဲၤထီၣ်လဲၤထီထဲထဲအံၤန့ၣ် ပထံပကီၢ်န့ၢ်လၢတုၤလံ. ပခိၣ်ပနၢ်သ့ၣ်တဖၣ်အံၤန့ၣ် အသးကိၢ်ပၠးနီၢ်ဆိလၢပကလဲၤထီၣ်လဲၤထီနီၣ်ဂံၢ်တၢ, ခံထံၣ်တထံၣ် အသးကိၢ်ပၠးနီၢ်ဆိလၢ ပကန့ၢ်အဝဲသ့ၣ် စစ်ကောင်စီကကျဆုံး ဝံၤန့ၣ် ပကဟၢသူၣ်ထီၣ်ကဒါပထံပကီၢ်ဝံၤန့ၣ် ပကအိၣ်ဒီးတၢ်ခွဲးတၢ်ယာ်လၢကိးဂၤဒဲးလၢ equal opportunity န့ၣ် အပျံၤဝဲဒိၣ်ကတၢၢ်လီၤ. မ့ၢ်ဝံၤန့ၣ် အဝဲသ့ၣ်န့ၣ် ပျံၤဝဲလၢကမျၢၢ်လၢအ speak it up, ကမျၢၢ်လၢတဲဖျါထီၣ်တၢ်ပာ်သူၣ်ပာ်သးန့ၣ် အဝဲသ့ၣ်ပျံၤဝဲဒိၣ်ကတၢၢ်ယံလီၤ. အဃိန့ၣ် ထီဘိန့ၣ် အဝဲသ့ၣ်ဘၣ်သးပ့ၢ်န့ၢ်ဝဲဒၣ်ပပှၤကညီဖိအကိာ်ပူၤ လၢတၢ်န့ၣ်အဃိန့ၣ် ပှၤကညီလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် တဲဒၣ်တဘူၣ်ဘၣ်. နတဲဒၣ်န့ၣ် နကိာ်ပူၤ, နကိာ်ပူၤန့ၣ်တဲတဂ့ၤ, နကိာ်ဘိ နခိၣ်သၣ်ဃံလၢာ် နမိၢ်ပှၢ်တဘိတၢ်လၢၤဘၣ်. အဃိန့ၣ် အဝဲသ့ၣ်သ့ၣ်ညါဝဲဒၣ်လၢပဝဲပှၤကညီဖိလၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် တဲတၢ်ဖျိဖျိဖျါတဘူၣ်ဘၣ်. ဒ်သိးဒီးလၢ အဝဲသ့ၣ်ထံၣ်ဒၣ်ပှၤကညီဖိသ့ၣ်တဖၣ်န့ၣ် ထီဘိန့ၣ် ဖဲအဝဲသ့ၣ်ကတဲန့ၣ် အဝဲဒၣ်ဟၢ အုၣ်လီၤမ့ၢ်, မ့ၢ်ဖု, မ့ၢ်တံၤ, မ့ၢ်သုးခိၣ်, အဆိကမိၣ်လၢပဝဲပှၤကညီဖိန့ၣ် တလဲၤထီၣ်လဲၤထီလၢၤဘၣ်အဃိသတးန့ၣ် အဆိကမိၣ်ဆံးပှၤ. ခဲခဲအံၤန့ၣ် ခီဖျိလၢပတအိၣ်ဒ်သိးဒီးလၢအပူၤကွံာ်ဘၣ်အဃိသတးန့ၣ် အဝဲသ့ၣ်နာ်က့ပှံၢ်ထီၣ်ပှၤက့ၤ, ပှံၢ်ထီၣ်ပှၤနာ်က့ နမ့ၢ်က့ၤဆိကမိၣ်ကဒါ အကဲဘျုးကဲဖှိၣ်လၢအဝဲသ့ၣ်အဂီၢ်ဘၣ်. ဘၣ်ဆၣ်နာ်က့ ကဲဘျုးကဲဖှိၣ်လၢပှၤအါဂၤအဂီၢ် ခီဖျိလၢပတဲတၢ်အဃိ, ပှၤမ့ၢ်တဲအကီၢ်ချၢမၤလီၤတၢ်, မၤဒၣ်ဝဲကမၤ, တၢ်မ့ၢ်တၢ်တီပကမၤ, ပှၤအိၣ်လဲၣ်လဲၣ်န့ၣ် ပှၤတဲတသ့, သုကမၤသံဘၣ်ညီ, နသုန့ၣ်သိလၢသုယိာ်လၢမၤသံတၢ်လံဒီး အဃိန့ၣ် က့ၤကွၢ်ဖဲဘိစတံ, ဘိစတံဆှၢပစးလၢဘိစတံကဲ DKBA ဘိစတံဆှၢပယီၤ 24 နၣ်ရံၣ်, မီၤဆံၣ်သူးက့ၤခးကဒါအပှၤကလုာ်အနံၣ် 30, ဘိကၠီနံၤ ကွဲၤထူဝ့သ့ၣ် ထူထူလ့သ့ၣ် တူၢ်လိာ်အမိၢ်နီၤလီၤဒီး သုးမုၢ်ဒိၣ်လၢလၢတမၤသကိးလၢပယီၤသုးမီၤစိရိၤနီတဘျီဘျီ မံၤတဟူသၣ်တဖျါဘၣ်အၢဘၣ်သီနီတဘျီဘျီဘၣ်ဟီန့ၣ် အိၣ် KTLA တဖုလီၤန့ၣ် အဝဲသ့ၣ်တတူၢ်လိာ်ဝဲဘၣ်. ဘၣ်လဲၣ်, ခီဖျိလၢအဝဲသ့ၣ်လံၣ်အီၣ်တၢ်လိအီၣ်တၢ်တန့ၢ်လၢၤဘၣ်အဃိသတးန့ၣ် ဝံၤန့ၣ်ပှၤတဲဒၣ်အိၣ်တခါဒံး, ပဝဲပ KNLA ခးတၢ်, ပ KNLA မၤန့ၢ်စခါတဖျၢၣ်ဖျၢၣ် KTLA တန့ၢ်တၢ်နီတမံၤဘၣ်. နသု KNLA ခးတၢ်န့ၣ်လၢမတၤတဂၤအဃိလဲၣ်. သု KNLA ခးန့ၣ် ခီဖျိလၢ KTLA အိၣ်ထီၣ်အဃိ, KTLA မ့ၢ်တအိၣ်ထီၣ်ဒံးဘၣ်န့ၣ် နသုကဟးဂီၤထီၣ်ခးတၢ်, ဘိကၠီနံၤခဲသုအခွဲးအယာ်, ဘိကၠီနံၤသးကိၢ်ဝဲဒၣ်လၢလၢ ပဝဲ KTLA ကခးဘၣ်ဖုးတၢ်လၢသုမဲာ်ညါ, ဝံၤန့ၣ်ကမျၢၢ်ကလူၤ KTLA ကအါ, အဃိသတးန့ၣ် အဝဲသ့ၣ်သ့ၣ်ညါလၢအဝဲသ့ၣ်ဂံၢ်ဘါဆူၣ်န့ၢ်မးန့ၣ် KTLA အဃိန့ၣ် အဝဲသ့ၣ်စးထီၣ်ဝဲလီၤ. မ့တမ့ၢ် KTLA ဘၣ်န့ၣ်, မ့တမ့ၢ်လၢအဟး အာဏာသိမ်း ဘၣ်န့ၣ်, န KNU န့ၣ်, န KNLA သုးဖိန့ၣ် ဘၣ်သးခးတၢ်ခံပူၤကိၢ်ကွံ, ဘၣ်သးခးတၢ်စုကိၢ်ကွံ ကခးဘၣ်န့ၣ် ဆိကမိၣ်တဂ့ၤ. သုကဘၣ်စံး, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်စံးဘျုးစံးဖှိၣ်ဝဲဒၣ် KTLA မၤစခါမ့ၢ်တလီၤနီတဖျၢၣ်ဘၣ်ဆိ, ဟ့, သုကဘၣ်စံးဘျုးစံးဖှိၣ်အီၤလၢလၢ ခီဖျိလၢအ KTLA အိၣ်ထီၣ်အဃိန့ၣ် နသုခးဘၣ်တၢ်, ခီဖျိလၢ KTLA အိၣ်ထီၣ်အဃိန့ၣ် တၢ်ဒုးတၢ်ယၤအိၣ်ထီၣ်လီၤ. KTLA မ့ၢ်တအိၣ်ဒံးဘၣ်န့ၣ် တဲသု, ပှၤကလဲၤစဲထိဒီး NCA လၢအသီဒံး, ဖဲအယ့ၢ်ပူၤန့ၣ် KNU န့ၣ် KNLA ဖိသ့ၣ်တဖၣ်န့ၣ် ကဘၣ်ခးဒံးလၢ PDF ဒံး. တၢ်လၢပဝဲပှၤကညီခိၣ်နၢ်သ့ၣ်တဖၣ်န့ၣ် အမၤသကိးလၢပယီၤတဘျဲနီတဘျီဘျီဘၣ်. အဝဲအဲၣ်ပယီၤ, အနၢမူပယီၤ, ပယီၤန့ၣ်နၢမူကဲဝဲသ့ၣ်, ပယီၤန့ၣ် အနၢမူဘၣ်အဝဲသ့ၣ်ဒ်သိးဒီး possible လီၤ. မ့မ့ၢ်အကစၢ်ပှၤကလုာ်န့ၣ် နၢအုၣ်ဘၣ်အီၤ, အတၢ်တလၢတပှဲၤနီတဘျီဘျီဘၣ်. အတၢ်အိၣ်ဒီးအတၢ်လီၤတူာ်လီၤကာ်ထီဘိလီၤ. တဲသု, မ့တမ့ၢ်လၢ KTLA အိၣ်ထီၣ်လၢ 2021 ဘၣ်န့ၣ်, န KNU လဲၤစဲ NCA လၢသီခံဘျီသၢဘျီလဲၤ renew ဖးယံာ်လံတဲနၤ. ဖဲန့ၣ်န့ၣ် KNLA ဖိန့ၣ် ကဘၣ်ခး ခီဖျိလၢ KNU လဲၤမၤတၢ်မုာ်တၢ်ခုၣ်မ့ၢ်ဧါ, KNLA ဖိန့ၣ် ကဘၣ်ခး ရခိုင်ဖဲန့ၣ်, မိၢ်ဖဲန့ၣ်, ကဘၣ်ခးဝဲဒၣ်ကချ့ဖဲန့ၣ် ချင်းဖဲန့ၣ်ဒံး. စံးဘျုးစံးဖှိၣ်အီၤ KTLA က့ၤ. ဘၣ်ဆၣ်နာ်က့ ပှၤကညီလၢတၢ်ထံၣ်တလဲၢ်ဘၣ်ဒူၣ်န့ၣ် ခီဒုန့ၣ် ပကတဲလၢ ပရှင်းပြနာ်က့ အနၢ်ပူၤတအိးထီၣ်သးဘၣ်. ပဒိးပျးအီၤ ပပျးအီၤလၢအသက်သေနာ်က့ အမဲာ်သၣ်ချံန့ၣ်တအိးထီၣ်သးဘၣ်. အဃိန့ၣ် ပှၤသ့ၣ်တဖၣ်န့ၣ် ခီတမ့ၢ်ပတဲလၢအဂီၢ်ဘၣ်. နသုက့ၤကွၢ်ကဒါဒီး ပကက့ၤလၢသုးက့လွံၢ်ဒီး, သုက့ၤကွၢ်ကဒါလၢသုးက့လွံၢ်ဟီၣ်ကဝီၤအပူၤန့ၣ်, သုးက့လွံၢ်န့ၣ် ပထံၣ်ဘၣ်လၢပှၤသုးက့လွံၢ်ဖိပၢဝဲဒၣ်သုးက့ခိၣ်န့ၣ် သၢဂၤပှဲၤထီၣ်လၢဖိလံန့ၣ်, အဂၢၢ်အကျၢၤပှဲၤဂၤလဲၣ်. တဂၤမးတဂၢၢ်တကျၢၤဘၣ်. ဘၣ်မနုၤအဃိသတးလဲၣ်. ခီဖျိလၢမၤလၢပယီၤသုးမီၤစိရိၤ, ခီဖျိလၢမၤန့ၢ်ပယီၤတၢ်အဃိန့ၣ် အဒံၣ်အဖိအဖိအလံၤသ့ၣ်တဖၣ်န့ၣ် တမၤဃုာ်တၢ်လၢအဝဲသ့ၣ်ဘၣ်. တနီၤနီၤန့ၣ် ကဲသုးလၢအနံၣ် 10, 20 ဟးထီၣ်က့ၤသုးက့အိၣ်လၢဖိလၢမါယဲန့ၣ် မၤသးဒီဒူၣ် ဝံၤန့ၣ် ပှၤကလဲၤအိးထီၣ်တၢ်ဒုးသ့ၣ်တဖၣ်န့ၣ် လၢသုးက့လွံၢ်ဟီၣ်ကဝီၤအပူၤန့ၣ်, ကလဲၤအိးထီၣ်တၢ်ဒုးဒီး သုးက့ဒီတဘ့ၣ်န့ၣ် KNLA 50 မးတအိၣ်ဘၣ် သုဆိကမိၣ်ကွၢ်. သုးက့ဒီတဘ့ၣ်န့ၣ် သုး 50 တအိၣ်ဘၣ်, သုးက့ယဲၢ်ဘၣ်လဲၤလီၤ, သုးက့ဃုဘၣ်လဲၤလီၤ, ဝံၤန့ၣ်တကးဒံးဘၣ်န့ၣ် ဘၣ်ဟးကိးန့ၢ်ပၠး ပှၤသဝီဖိကဲသုး, သုးက့မနုၤလဲၣ်. သုးက့ဝဲန့ၣ် မ့မ့ၢ်သုးက့လၢမၤတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် အသုးကအိၣ်ပှဲၤန့ၣ်ဧါ. ဘၣ်မနုၤအဃိသတးလၢ သုးခိၣ်မူဂ့ၤလဲၤလီၤလၢ သုးက့လွံၢ်ဟီၣ်ကဝီၤအပူၤဒီး ဘၣ်လဲၤအိးထီၣ်တၢ်ဒုးလဲၣ်. ခီဖျိလၢအဝဲသ့ၣ်ထံၣ်တၢ်လၢ KNLA တကပၤန့ၣ် အသုးစှၤ, KNLA တကပၤန့ၣ် တၢ်ဟူးတၢ်ဂဲၤတအိၣ်ဘၣ်. အသးကွၢ်လၢသုးခိၣ်အဲၣ်ခွံန့ၣ် ကထုးထီၣ် ကအိးထီၣ်ဒၣ်တၢ်ဒုးတၢ်ယၤအမဲာ်သၣ်, သးကွၢ်လၢသုးခိၣ်အဲၣ်ခွံန့ၣ် ကပၢဘၣ်ဖုးဝဲဒၣ်သုးက့လွံၢ်ဟီၣ်ကဝီၤဒီတဘ့ၣ်, ဒီး KTLA ကပၢဘၣ်ဒၣ် အဝဲဒၣ်သုးက့လွံၢ်အဃိသတးန့ၣ် အဝဲသ့ၣ်လဲၤလီၤ လၢကလဲၤအိးထီၣ်တၢ်ဒုးလီၤ. နဟါ, တၢ်တိာ်တၢ်မုၢ်လၢ်လၢဃၣ်ဃၢၤတအိၣ်နီတမံၤမံၤဘၣ်. တၢ်တိာ်တၢ်မုၢ်လၢ်လၢဃၣ်ဃၢၤတအိၣ်နီတမံၤ, တၢ်တိာ်တၢ်မုၢ်လၢ်န့ၣ်အိၣ်တၢ်တဒူၣ်န့ၣ်လီၤ. ပှၤကတဲဒၣ် စကဲမူတဂၤအံၤဒီး KNLA ဒုးခးတၢ်လဲၣ်လိာ်တဲဆါလဲၣ်လိာ် တဲဆါတမ့ၢ်ဘၣ်. ယတဲဒၣ်န့ၣ်က့ၤကနၣ်ကဒါမ့ၢ်ထံ, ဒီးတၢ်ကဲထီၣ်သးသ့ၣ်တဖၣ်န့ၣ် ခဲခဲအံၤန့ၣ် လၢသုးက့လွံၢ်ဟီၣ်ကဝီၤပူၤန့ၣ် KTLA အိၣ်ညါကတၢၢ်တၢၢ်သုးက့လွံၢ်ဒီတဘ့ၣ်, KNLA တဝဲ, အိၣ်ဝဲတဂၤခံဂၤလၢဟးခိးန့ၢ်ဒၣ်ကၠီၤဖိလဲကၠီၤလါထီၣ်သ့ၣ်အဂ့ၤ, ကၠီၤဖိလဲကၠီၤလါထီၣ်သ့ၣ်အစံးဘှါယ့, တဒူၣ်န့ၣ်လီၤ, ပှၤငါဝဲတဒူၣ်န့ၣ်လီၤ, တနီၤနီၤမးခးကျိဘၣ်တသ့ဘၣ်. မ့တမ့ၢ်ထီၣ်ဘၣ်တၢ်မၤလိသုးတၢ်မၤလိဘၣ်. အဃိန့ၣ် ပှၤတဒူၣ်အစးထီၣ်ခးတၢ်န့ၣ် ခီဖျိလၢ KTLA အဃိလီၤ. အဝဲသ့ၣ်သ့ၣ်ညါဝဲတခါလၢ အဝဲသ့ၣ်မ့ၢ်တခးတၢ်ဘၣ်န့ၣ် ကမျၢၢ်ထံၣ်အဝဲသ့ၣ်တရှင်းဘၣ်. ဘျီခံခါတခါန့ၣ် အဝဲသ့ၣ်မ့ၢ်လဲၤဆဲးဒီး NCA န့ၣ် KTLA တခီမ့ၢ်ခးဒီးခီဒုန့ၣ် အဝဲသ့ၣ် NCA လံာ်ဃံးဃာ်န့ၣ် ကဟးဂီၤလၢ KTLA အဃိဒီး အဝဲသ့ၣ်ဘၣ်ယိၣ်ဒၣ်မျိုးမျိုး, KTLA အိၣ်ထီၣ်တဂ့ၤ, KTLA မ့ၢ်အိၣ်ဒီးလၢ KNDO အဝဲဒၣ်တၢ်ပၢတၢ်ပြးဖးလၢ်လၢ KNU တၢ်ပၢတၢ်ပြးဖးလၢ်န့ၣ်န့ၣ် မုၢ်မဆါတနံၤညါပဝဲပှၤကညီသုးမုၢ်သံၣ်ဘိသ့ၣ်တဖၣ်န့ၣ် လၢကခးတၢ်န့ၣ် ဆိကမိၣ်တဂ့ၤ, ဘၣ်မနုၤအဃိသးလဲၣ်. ပခိၣ်ပနၢ်သ့ၣ်တဖၣ်န့ၣ် တလိၣ်ဘၣ်ကဒါအထံအကီၢ်တၢ်သဘျ့ဘၣ် လၢပပှၤကလုာ်အဂီၢ်န့ၣ် ခဲခဲအံၤန့ၣ် တဲဒၣ်ပျၢ်ပျၢ်သးသးလၢတၢ်ကစီၣ်ပူၤမတၤန့ၣ် ကနၣ်တဂ့ၤ, အဘျုးတအိၣ်ဘၣ်, အဘျုးတအိၣ်ဘၣ်. အမံၤမး အမံၤ အမံၤကၠီ, အဘျုးတအိၣ်ဘၣ်. ဝံၤန့ၣ်ကွၢ်လဲၣ်, ခိးအဆၢန့ၣ် အအံၤ, တနံၤညါ အဝဲဒၣ်ဖဲလၢအဝဲဒၣ်န့ၣ် KTLA သုးရ့ၣ်သၢသုးဒ့တၢ လဲၤမၤဒၣ်ဟ ကမါပျီစခါနီၤ လဲၤဒွဲၣ်ဝီဝဲဒၣ်ခဲလၢာ် ကမါပျီစခါန့ၣ် အဝဲသ့ၣ်န့ၢ်ဝဲဒၣ်လံနီၤ. ဝံၤဘျီဒုန့ၣ် အဝဲသ့ၣ် ဖဲအဝဲသ့ၣ်လဲၤထီၣ်ရှင်းက့ၤဝဲဒၣ်စခါန့ၣ် အဘၣ်ဒိ အဝဲဒၣ်ဘၣ်လၢ အဝဲဘၣ်လၢဘိတဂၤ အဝဲယီၢ်ဘၣ်ဘိမး အဝဲကဲဒၣ်စခါဖျၢၣ်ဝဲဆဲဘိဝဲဝးလီၤနထံၣ်ဧါ. အဝဲအိၣ်ယဲၢ်မံးနံးဘျဲၣ်ညါကပာ်လီၤလၢဝဲဒၣ်ခဲက လၢအဝဲသ့ၣ်န့ၢ်စခါတခါအံၤဟီဒုန့ၣ် အဝဲသ့ၣ် န့ၢ်ဝဲဒၣ်တၢ်ဖိတၢ်စုကဝဲၤဒီဒူၣ်မးနီၤ. ဝဲဒၣ်န့ၣ် ပမၤ ပတကွၢ်ဘၣ်, ပှၤမၤအီၤဒီးပသးတကဲဘၣ်. ဖဲပမၤန့ၢ်န့ၣ် ပကမၤပကဂုာ်ကျဲးစၢးလၢအဂ့ၤကတၢၢ်လီၤ. ဒ်သိးဒီးပပှၤကလုာ်တဘၣ်တၢ်လံၣ်တၢ်လီလၢအသီတဘျီန့ၣ် ပဘၣ်ဂုာ်ကျဲးစၢးတဲဒၣ်လီၤ. ပဆိးက့နာ်က့ဘၣ်တဲဒၣ်လီၤ. ပအိၣ်လၢသးတၢ်ဆါနာ်က့ဘၣ်တဲဒၣ်လီၤနီၤ. အဝဲသ့ၣ်ဒိးန့ၢ်ဝဲဒၣ်ကျိချံကျိသၣ်တဖၣ်အံၤ အဝဲကဲဒၣ်ဒ်သိးဒီးလၢ ပယီၤန့ၣ် အဝဲဟးခူၣ်လီၤခူသူၣ်ဒၣ်မး ဒ်သိးဒီးလၢပှၤမ့ၢ်ဟဲထီၣ်နာ်က့ ပှၤထံၣ်တက့ၤ ပှၤန့ၢ်တက့ၤ အဝဲသ့ၣ်ခူၣ်လီၤခူသူၣ်ဒၣ်ဒီးပှၤတဒူၣ် အံၤနာ်က့မဲာ်သၣ်ချံဂ့ၤ ယလဲၤထံၣ်ဒၣ်ယဲ ခူၣ်ထီၣ်က့ၤဝဲဒၣ် တစးဘၣ်ညါမးနီၤ. ပှၤပာ်လီၤလၢ Facebook ပူၤအံၤ အဝဲဒၣ်ယ internet တခါအံၤ မီၤဆံၣ်သူၤအသံတန့ၢ် ပဆၢသံအီၤလၢပကသံဆိလၢအမဲာ်ညါတကါ ပတူၢ်န့ၢ်ဝဲလဲၣ်. သးမံယီၤသုးခိၣ်သးမံယီၤဖိနာ်က့ပာ်လီၤဝဲက့ၤနီၤ အီလဲလဲၣ်. အအံၤပန့ၢ်ဝဲဒၣ် အဝဲသ့ၣ်န့ၢ်အစဲးလးချံတခါ ကျိဖးဒိၣ်ချံ ဒီဒူၣ်ညါကျိဖးဒိၣ်ချံန့ၣ် ပပှဲၤမးတကးဘၣ်တၢ် အဝဲသ့ၣ်ကၠီၤတလၢဝဲတနီၤမး အဝဲသ့ၣ်ဒိတၢ်ဂီၤအံၤ ကျိချံ ဖဲလၢအဝဲဒၣ်ကမါပျီစခါန့ၣ်မးနီၤ. အဝဲဒၣ်ဖဲမဟါက ဖဲမဟါကတသီခံသီန့ၣ် တဲလီၤတၢ်ကစီၣ်တချုးဘၣ်န့ၣ်အဃိန့ၣ် ဘၣ်လိၣ်ကိၢ်ဘၣ်ဒီပုၢ်ဝဲၢ်သ့ၣ်နီၤ. ပ KTLA ကဆၢထၢၣ်လၢတၢ်ဂံၢ်စၢ်ဘါစၢ် ပှၤကမၤနၢၤတၢ်န့ၣ် အိၣ်လၢပှၤစှၤဂၤလီၤ. တမ့ၢ်ပှၤဒီဒူၣ်ပှၤကွၢ်ယဲသိးဒီး ဝါ Facebook သ့ၣ်န့ၣ်ကွၢ် ဝါ Facebook သ့ၣ်ကျၢၤမနုၤလဲၣ် နမ့ၢ်ခးကျိခးကျိဘၣ်, ဟးလၢပှၤကျါအဆဲးဃံဆဲးလၤ သးဟးဒိတၢ်ဂီၤမူယဲသိးဒီး လၢကမျၢၢ်ထံဖိကီၢ်ဖိကထံၣ်အီၤဒီး ကဆီၣ်ထွဲမၤစၢၤအီၤလၢကျိၣ်လၢစ့ ဘျီကသူၣ်အါထီၣ်အဟံၣ်လၢယိၤကီၢ် အကပှ့ၤအကါလီၤ. ပှဲၤပှဲၤန့ၣ်လီၤ. ပှၤကညီတဂၤအိၣ်လၢနီၣ်ဝဲတဖံးတမၤနီတဘျီ ပှၤကညီလၢအကၢၣ်ဖံးကၢၣ်မၤဒီး တမ့ၢ်လၢဖျိတဲာ်ဖျိတီၤကဲထီၣ်တၢ်နီတမံၤမံၤဘၣ်. ပှၤကညီတနီၤန့ၣ် ကၢၣ်ဖံးကၢၣ်မၤက့ၤလီၤ ဆဲးဃံဆဲးလၤသးလၢထံလီၢ်ကီၢ်ပူၤ အဝဲဒၣ်လၢကမၤလၢပှၤကလုာ်ဂီၢ်ဒ်ဒ်နုၤလီၤနီၤ လၢကထုးအီၤလၢထၢၣ်ပူၤ 1 ဒေါ်လာ မ့ၢ်ထုးအီၤတကဲဘၣ်အိၣ်ဒီဒူၣ် အဃိန့ၣ် KTLA နာ်က့ အစှၤဂၤ အဂံၢ်စှၤ ဘၣ်ဆၣ်နာ်က့ ဖဲအသ့န့ၣ် ဂုာ်ကျဲးစၢးလၢအဂ့ၤကတၢၢ် ဒီးဖဲအသ့နာ်က့န့ၣ် တြီဆၢဝဲဒၣ်ကမျၢၢ်ဖဲလၢအဂ့ၤကတၢၢ်လီၤ. ပမ့ၢ်ဘၣ်ကွၢ်သုးက့လွံၢ်လၢဟီၣ်ကဝီၤအပူၤ လၢသုးက့လွံၢ်ဟီၣ်ကဝီၤအပူၤန့ၣ် ဖဲလၢ KTLA တၢ်ဆၢထၢၣ်ဝဲအံၤန့ၣ် ပှၤကမျၢၢ်ဖိသ့ၣ်တဖၣ်န့ၣ် တဲဒၣ်လၢ အဝဲဒၣ် မူအဝဲ အဝဲဒၣ်ပှၤကမျၢၢ်ဖိသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်လၢအဝဲသ့ၣ်ဒိးန့ၢ်ဘၣ်တၢ်ကဟုကယာ်လၢ KTLA သ့ၣ်တဖၣ်အအိၣ်မ့ၢ်နီၤ. လၢညါခါန့ၣ် ပယီၤသုးအီၤဒီးမၤနၢၤ, KNU သုးအီၤဒီးမၤနၢၤ, ဖဲ KTLA အိၣ်ထီၣ်အံၤဟီဒုန့ၣ် အဝဲဒၣ်ပကတဲလဲၣ် အဝဲသ့ၣ်နာ်က့ကမၤနၢၤဝဲဖျိဖျိဖျါဖျါဒ်သိးဒီးအပူၤကွံာ်, ပယီၤနာ်က့ခဲလီၤလၢသဝီပူၤ ကတီၢ်ကမျၢၢ်ဒ်သိးဒီးလၢအပူၤကွံာ်နာ်က့ မၤဝဲတဘူၣ်အါလၢၤဘၣ်. အဃိန့ၣ် လၢသုးက့လွံၢ်ဟီၣ်ကဝီၤအပူၤန့ၣ် ခီဖျိလၢပှၤသးကိၢ်ဝဲဒၣ်လၢ သုးခိၣ်အဲၣ်ခွံန့ၣ် ကပၢဘၣ်ဝဲဒၣ်သုးက့လွံၢ်ဒီတဘ့ၣ်အဃိန့ၣ် ပှၤညီလၢသးဟ့ KTLA န့ၣ် တဲဝဲဒၣ်မုာ်မတဂၤလဲၣ်, တဲဒၣ်မုာ်ဒၣ်လၢသုးခိၣ်အဲၣ်ခွံဒီးသုးခိၣ်ကျၢၢ်နဒါဟံးအါလီၤနထံၣ်ဧါ. အဃိန့ၣ် ပှၤတဲဒၣ်နမ့ၢ်သးဟ့တၢ်တဂၤတၢ်တမံၤတမံၤ နဘၣ်မၤလၢအမိၢ်အပၢ်န့ၣ် ပှၤတဒူၣ်န့ၣ်မၤဝဲဒ်န့ၣ်လီၤ. ဘၣ်မနုၤအဃိ အခိၣ်အနၢ်မၢအီၤဒ်န့ၣ် ကဲသိးနီၢ်ဆၢတိၢ်သ့ၣ်တဲသုးခိၣ်ကျၢၢ်နဒါ တမ့ၢ်လၢတဲလၢအဘျုးအဖှိၣ်အိၣ်နထံၣ်ဧါ. ဘၣ်တဲဝဲဒၣ်ကိးနံၤဒဲးန့ၣ် ပှၤတကနၣ်အီၤသ့ၣ်တဲ, ပှၤတကွၢ်အတၢ်ဘၣ်သ့ၣ်တဲလီၤနထံၣ်ဧါ. ဘၣ်မနုၤအဃိသတးလဲၣ်န့ၣ် သုးခိၣ်အဲၣ်ခွံအပှၤမၤန့ၢ်အါမ့ၢ်နီၤ, သုးရ့ၣ်သၢသုးဒ့တၢမ့ၢ်နီၤ. အ Georgia န့ၣ် အဝဲနီၢ် Georgia န့ၣ် အဝဲဒၣ် ဖဲလံာ်ပူၤန့ၣ်အိၣ်မး, အဝဲယကဆှၢကိးန့ၢ်နၤနီၤ. အဃိန့ၣ် ဒီပုၢ်ဝဲၢ် ပက့ၤဆိကမိၣ်ကဒါကယီကယီ, ပမ့ၢ်ဘၣ်တဲန့ၣ် KTLA န့ၣ် KNU န့ၣ် အဝဲဒၣ်အစ့အိၣ် အကျိၣ်အိၣ်စ့အိၣ် မၤတၢ်သ့ဒီဒူၣ်ဒီထၢ ဘၣ်ဆၣ်သနာ်က့တမၤဘၣ်နထံၣ်ဧါ. ဝဲဒၣ်ပဝဲဒၣ်ပမ့ၢ်ဘၣ်ထံၣ်လၢ KTLA န့ၣ် အိၣ်တစဲးမၤတစဲး အိၣ်တစဲးမၤတစဲး မၤတၢ်လၢအဂ့ၤ မၤတၢ်လၢအဂ့ၤကတၢၢ်မ့ၢ်နီၤ, မၤတၢ်လၢအဂ့ၤကတၢၢ်, ဖဲလၢကမၤဝဲဒၣ်သ့န့ၣ် ပျးဝဲဒၣ်ကမျၢၢ်ထံဖိကီၢ်ဖိလီၤ. တဘၣ်နီတမံၤဘၣ်. ဖဲပှၤကပဲာ်အၢပဲာ်သီဘၣ်ဃး ပှၤညီလၢမၤတၢ်မ့ၢ်တၢ်တီန့ၣ် မၤတၢ်မ့ၢ်တၢ်တီလီၤ. ပှၤပဲာ်အၢပဲာ်သီနာ်က့န့ၣ် အဝဲဒၣ် အလီၤမၢ်တသ့ဘၣ်. အဃိန့ၣ် ပှၤညီလၢဆၢထၢၣ်လၢ KTLA န့ၣ် နတိတဲာ်တဘိန့ၣ်မ့ၢ်အသံလံဧါ. ပှၤအံၤ တိတဲာ်အီၤဒီး ဟဲဒံးခဲလံ သုလဲၤဆၢသံဘၣ်ဒီးကမၣ်လံဧါသု. အဃိန့ၣ် သုဆၢထၢၣ်လၢ KTLA န့ၣ် တမ့ၢ်တၢ်ကမၣ်ဘၣ်နီၤ, တမ့ၢ်အကမၣ်ဘၣ်. အဃိန့ၣ် အဝဲဒၣ် Okay, okay, okay. မ့မ့ၢ်နီၢ်တၢ်ဘျုးနီၤ. အဃိန့ၣ် အဝဲဒၣ်တမ့ၢ်တၢ်ကမၣ်ဘၣ်. ပှၤတဲဖဲကတဲ, ပှၤကဟးပျးလီၤ video file လၢ KTLA အိၣ်မူဒ်အံၤ မတၤဒ်ဒ်, ယကတဲသု, သုတလိၣ်သးဟးဂီၤဘၣ်. သုတလိၣ်သးဟးဂီၤဘၣ်. ယၤမးယသးမ့ၢ်တဟးဂီၤဘၣ်န့ၣ် သုသးဟးဂီၤတသ့ဘၣ်. ယၤမးအိၣ်လၢသးတၢ်ဆါဒံး. ယတဲဒၣ်မ့ၢ်ယဘၣ်ဖီၣ်လီၤယသးဒံး. အဃိန့ၣ် ယသးမ့ၢ်ဆူၣ်တဆဲန့ၣ် နသုန့ၣ် သုသးတၢ်ဆါတအိၣ်ဘၣ်န့ၣ် သုကကိညၢ်န့ၢ်ယၤဒံး. သုကထံၣ်ဝဲဒၣ်မုၢ်တနံၤန့ၣ် ပှၤကညီလၢကမၤဒုးန့ၢ်က့ၤထံဒုးန့ၢ်က့ၤကီၢ်န့ၣ် ပှၤ KTLA လီၤ. ဒီးပှၤကညီလၢ KNLA သ့ၣ်တဖၣ်န့ၣ် မုၢ်တနံၤန့ၣ် ကကဲထီၣ်ဝဲဒၣ် KTLA ခဲလၢာ်လီၤ. သုမ့ၢ်တနာ်ယၤအိၣ်ခိးကွၢ်, တၢ်ဒုးတၢ်ယၤလၢဘိးဒးဘီသ့ၣ်မၤဝဲဒၣ် အဲၣ်စ့ဝါသ့ၣ်မၤဝဲဒၣ် ဘိးကၠီနံၤသ့ၣ်ပျးဒၣ် မီၤဆံၣ်သူသ့ၣ်ပျးဒၣ်, သုအိၣ်ခိးကွၢ်ပျး. အကကဲအမုၢ်တနံၤခံကတၢၢ်ကဲ, နကွၢ်စၢ်ကကဲ မြဝတီ မးတလီၤလၢအဝဲသ့ၣ်ကပၢဘၣ်ဒံးဘၣ်နထံၣ်ဧါ. သးကိၣ်လၢကလီၤန့ၣ် ဆှၢပယီၤတနီၤ ပာ်ခူသူၣ်ပယီၤခိၣ်နၢ်တနီၤ, ဆှၢလၢမုၢ်နၤခီ အဒံၣ်အဖိတအီၣ်ဘၣ်တၢ်တအီၣ်ဘၣ်ဝဲဒၣ်ဘၣ်, ဟးက့ၤအီၣ်တၢ်လၢသီခါဖၠၣ်န့ၣ် ကဲတၢ်ယိၤတၢ်နါ. မူဂ့ၤ miss you so much ဒါဘုး. မုၢ်ဟါ, မ့ၢ်ကွၢ်ပတၢ်ကစီၣ်မူဂ့ၤသးလၢာ်လဲၣ်. နသုဆိကမိၣ်န့ၣ်ကလဲၣ်. ယတဲတဲတၢ်မ့ၢ်တၢ်တီခဲလၢာ်လီၤနီၤ, တဲတၢ်မ့ၢ်တၢ်တီခဲလၢာ်လီၤ, တတဲတၢ်လံၣ်တၢ်လီဘၣ်. ဘၣ်ဒီးတၢ်ကစီၣ်လၢပဒိးန့ၢ်သ့ၣ်တဖၣ်အံၤန့ၣ်မး အိၣ်လၢသ့ၣ်သ့ခဲလၢာ်လီၤ. တုၤဒၣ်လဲာ်လၢပယီၤတၢ်ကစီၣ်ပူၤ ယိၤတၢ်ကစီၣ်ပူၤန့ၣ်ဟဲလီၤဒံး, လၢမီၤဆံၣ်သူးန့ၣ် ပာ်ခူသူၣ်ဝဲဒၣ်ပယီၤသုးရ့ၣ်သုးဒ့ခိၣ်အဂၤ 20 ဘျဲၣ် 30 ဒိးသီၣ်ဒၣ် KNA အဝဲဒၣ်ဘဲးတစဲးန့ၣ် အဃိန့ၣ် ပက့ၤဆိကမိၣ်ကဒါ မီၤဆံၣ်သူကမၤပှၤဒ်လဲၣ်. အဃိန့ၣ် strong KTLA လီၤ. ပကမၤလၢအဂ့ၤကတၢၢ်လီၤ. မ့ၢ်ပတၢ်ဂံၢ်စၢ်ဘါစၢ်အိၣ်, မ့ၢ်ပှၤကိးဂၤဒဲးန့ၣ် တဃူတဖိးဘၣ်. ပတဃူတဖိးဧါ တမ့ၢ်ခဲခဲအံၤ, လၢညါလံၤလံၤလဲၣ်. မ့ၢ်ဧါ. အဃိန့ၣ် ပကမၤလၢအဂ့ၤကတၢၢ်. ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး ဒ်သိးဒီးသုသ့ၣ်ညါလီၤ. ပဝဲပ KTLA ဒၣ်ဘီ ဒၣ်ဘီန့ၣ် အမၤဝဲဒၣ်ဂ့ၤ, ဘၣ်ဆၣ်သနာ်က့န့ၣ် ဒၣ်ဘီန့ၣ် အပာ်ဒိၣ်အသးလၢအဒုးတၢ်ဖျဲး, ဖျဲးတၢ်ဖျဲး, ဘီဒ်န့ၣ် အထံၣ်တၢ်လၢ အဝဲဒၣ်အမ့ၢ်မၤအသးလၢအဖျဲးဒ်န့ၣ်ခီဒ်န့ၣ် အဝဲဒၣ်ဘိကၠီနံၤ ပတြၢၤအီၤဖဲအံၤ ပှၤညီလၢအဝဲအစဲးတၢ်ပတြၢၤတဒူၣ်န့ၣ်န့ၣ် အဘၣ်ပလီၢ်အသး, ပှၤတဒူၣ်န့ၣ် တမ့ၢ်လၢကကဲထီၣ်ဝဲဒၣ် အပှၤကလုာ်အတၢ်ဂံၢ်တၢ်ဘါဘၣ်, အကဲထီၣ်ဝဲဒၣ်မ့ၢ် online ဒ်သိးကၠီနံၤသ့ၣ်တဖၣ်န့ၣ် အဂံၢ်အဘါ, အဃိန့ၣ် ပတပာ်ဒိၣ်ဘၣ်. ဝဲပကမၤလၢပကစၢ်ဂံၢ်ကစၢ်ဘါ, ပကမၤလၢအဂ့ၤကတၢၢ်, အိၣ်တစဲးပကမၤတစဲး, ပှၤတဲဝဲ KTLA ထီၣ်ထံကပျၢၤန့ၣ်တလါလံဒီး တန့ၢ်ဒံး, ထံကပျၢၤမးလၢညါခါဒၣ်ဘီထီၣ်တဘျီမးတန့ၢ်ဒီး အဲၣ်စ့ဝါထီၣ်တန့ၢ်, ခဲခဲအံၤပထီၣ်ဒီးနာ်က့တန့ၢ်ဘၣ်သ့ၣ်ဘၣ်လဲၣ်, မ့ၢ်ဧါ. ပမၤန့ၢ်တစဲးပထီၣ်တစဲးလံဒီး, ပမၤတစဲးမၤတစဲးလီၤ. တမ့ၢ်လၢပဆ့ၣ်နီၤအိၣ်အီၣ်ကလီတၢ် ယဲသိးဒီး KNU အီၣ်ကလီတၢ် နံၣ် 70 ဘျဲၣ် တကဒုးဂၤနီတဘျီ, 76 နံၣ်တနံၣ်ဘၣ်စးအီၣ်ဒုးတၢ်ကဲကဲလီၤ ကပတြၢၤလီၤအသး sorry လီၤ. အဃိန့ၣ် တၢ်ကစီၣ်လၢတဟါညါအံၤန့ၣ် ပှဲၤအံၤလီၤနီၤ. ခဲမုၢ်ဆ့ၣ်န့ၣ် အိၣ်ဒီဒူၣ်ဒံး, ပတတဲအါဘၣ် ပမ့ၢ်တဲအါန့ၣ် အဝဲဒၣ်ပှၤကညီတနီၤကနၣ်န့ၣ် လၢအခီၣ်အတမုာ်ဘၣ်ဒူၣ်န့ၣ်မ့ၢ်နီၤ, အဝဲကနၣ်န့ၣ် အဝဲအကဆိးက့ဒီး, အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ ဂီၤနံၤဟါလၢအဂ့ၤကိးဂၤဒဲး တဘျီကဒီး, တၢ်ဘျုးဖးဒိၣ် လၢ supporter မ့ၢ်ဂ့ၤ, ပှၤကညီလၢသူၣ်အိၣ်သးအိၣ် ပှၤကလုာ်ထံ ပှၤကလုာ် ပှၤကညီလၢဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤနီၤ, သုသူၣ်မ့ၢ်အိၣ်သုသးမ့ၢ်အိၣ် သုပှၤကလုာ်ဂ့ၤ သုခိၣ်သုနၢ်တဂၤဘၣ်တဂၤမ့ၢ်ဂ့ၤန့ၣ် နသုဟဲစဲးသိးယၤန့ၣ်ထီဘိ ယကမၤလၢအဂ့ၤကတၢၢ်, DKBA ဂ့ၤ, KTLA ဂ့ၤ, KNLA ဂ့ၤနီၤ, အဝဲဒၣ်ဖဲလဲၣ်တဒူၣ်န့ၣ်, ဘၣ်ကီဘၣ်ခဲနာ်က့သုးက့ဖဲလဲၣ်တဘ့ၣ်လဲၣ်, ပဂုာ်ကျဲးစၢးစဲးသွဲးလိာ်သး ပဂုာ်ကျဲးစၢး အဝဲဒၣ်မၤစၢၤပပှၤကလုာ်မ့ၢ်နီၤ. ကီၢ်သူလ့ၤအဒံး please phone number န့ၣ်, အဝဲဒၣ်နအိၣ်တၢ်လီၢ်ဖဲလဲၣ်ကၠီ အဝဲဒၣ်နမ့ၢ်အိၣ်လၢ Canada န့ၣ်, နဘၣ်ဟဲ messenger ယၤကၠီနီၤ, ဟဲ messenger ယၤန့ၣ် ကိညါတစဲးနီၤ. Okay, okay, နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသုနီၤ, ယပှၤကလုာ်ယပှၤကညီကိးဂၤဒဲးနီၤ.